ပှၤကဒိကနၣ်တၢ်ဖိ နံၤလၢအဂ့ၤ နၤလၢအဂ့ၤ အိၣ်ဆူၣ်အိၣ်ချ့ တနံၤညါအံၤန့ၣ် ကတဲပၠးသုတၢ်ကစီၣ် ဘၣ်ဃးလၢယိၤတၢ်ကစီၣ်တခါဟးထီၣ်သီသီလီၤ. အဝဲထါ PBS တၢ်ကစီၣ်ဟးထီၣ်တဲဘၣ်ဃးဒီးကီၢ်သူလ့ၤတကဒီးလံ. ဒီးတနံၤညါဒုးကဲဝဲဒၣ်မုၢ်ဘူၣ်နံၤ, မုၢ်ဘူၣ်နံၤကဲဝဲလါ February 2, လါ February 6 သီ, လါ February 6 သီ ဝဲ 2026 မ့ၢ်နီၤ. အဝဲန့ၣ် ထါ PBS တဲလၢအလဲၤဝဲဒၣ်လၢကီၢ်သူလ့ၤပဒိၣ်အတၢ်လီၢ်လၢအူကြ့ၢ်ခံန့ၣ် ဝဲဟဲက့ၤတဲကဒါဝဲတၢ်ကစီၣ်မ့ၢ်နီၤ. ဟဲက့ၤတဲဝဲလၢတၢ်ကစီၣ်န့ၣ်ဒီး ဖဲန့ၣ် ယကဒုးကနၣ်သုလၢအရ့ဒိၣ်ရ့ဒိၣ်မး အဝဲဒၣ် တမ့ၢ်အရ့ဒိၣ်တမ့ၢ် ပတဲမး ယကဒုးနၣ်သုတကုာ်တကုာ်လီၤ အဃိလဲၣ် တမ့ၢ်ဒၣ်လၢ အဝဲ တမ့ၢ်တဲဖးထီဒၣ် တၢ်အိၣ်ဖးထီညါမး အိၣ်မနုၤ တဘျုးပတညါအဃိန့ၣ် ဖးထီညါအဃိန့ၣ် ယကတဲတကုာ်တကုာ်လီၤ. အဃိန့ၣ် ဒုးကနၣ်သုဖဲတစဲးဖိ TNLA ถูกจัดตั้งขึ้นในปี 2565 หลังพลเอกเนอดาโบเมียะแยกตัวออกมาจาก KNU အဝဲန့ၣ် KTLA န့ၣ် ကဲထီၣ်သးလၢ အခီမီန့ၣ် 2022 အ 23 ဖဲန့ၣ်မ့ၢ်နီၤ. အဝဲန့ၣ် KTLA ဟဲပၢၢ်ထီၣ် ဒီးအဝဲလၢခံလီၤဒီး ပတဲမးလၢ KNU ထုးထီၣ်ဝဲသုးခိၣ်နၢၤဒါလံဘျီဒီး သုးခိၣ်နၢၤဒါဒုးန့ၣ် အဝဲဒုးအိၣ်ထီၣ်ဝဲ KTLA မ့ၢ်နီၤ. တဲလၢအဖုၣ်ယါန့ၣ်မ့ၢ်နီၤ. ด้านหนึ่งมีข้อมูลว่าการแยกตัวเกิดขึ้นหลัง KNU มีคำสั่งให้พลเอกเนอดา အခီမီန့ၣ်ဒီး KNU န့ၣ် ပတဲလဲၣ် သုးခိၣ်နၢၤဒါဒီးလၢခံဒီး ပှၤတဲလၢအပှၤမၤသံဝဲဒၣ်ပယီၤသ့ၣ်တဖၣ်ဒီးလၢခံလီၤဒီး တၢ်ထုးထီၣ်ကွံာ်အီၤ, တၢ်ထုးထီၣ်ကွံာ်အီၤလီၤဒီး အခီမီန့ၣ် အဝဲသူၣ်ထီၣ်ဝဲဒၣ် KTLA မ့ၢ်နီၤ. โบเมียะหยุดปฏิบัติหน้าที่จากกรณีที่เขาก่อเหตุสังหารชาวเมียนมา 25 คนในปี 2564 ဒီးအဝဲမၤ ခီမီန့ၣ် ပှၤတဲလၢမၤသံဝဲပယီၤသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်ဒီး က့ၤကဒါဆူညါတကုာ်ဒီး รัฐบาลเมียนมา อุดมการณ์นี้ขัดแย้งกับแนวคิดของ KNU อย่างชัดเจน ตั้งสาธารณรัฐที่ แต่ในมุมของพลเอกเนอดาโบเมียะ อธิบายสาเหตุการแยกตัวว่าเป็นเพราะเขามีแนวคิดในการตั้งสาธารณ အခီမီန့ၣ် တဲဝဲဒၣ်လၢ ခီမီန့ၣ် တၢ်ထံၣ်လၢဘၣ်ဃးလၢတၢ်သူၣ်ထီၣ်ထံသဘျ့ကီၢ်သဘျ့ဒီး တၢ်အီၣ်ဃုာ်အီၣ်ဃုာ်န့ၣ် မ့ၢ်တၢ်တခါလၢ တလိၤလိာ်သးဒီး KNU ဘၣ်. မ့ၢ်လၢ KNU အီၤဒုန့ၣ် အိၣ်ဆၢထၢၣ်ဝဲဒၣ်လၢတၢ်အီၣ်ဃုာ်အီၣ်ဃုာ်ဒီးကီၢ်ပယီၤ လၢသုးခိၣ်နၢၤဒါအီၤဒုန့ၣ် တၢ်အိၣ်ဆၢထၢၣ်ဃီဒုန့ၣ် ခီမီန့ၣ် လၢထံသဘျ့ကီၢ်သဘျ့ ယသးလၢမဟါကီၢ်ယပျးသုဝဲဒၣ်ဟီၣ်ခိၣ်ဂီၤတဘ့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ် ခီမီန့ၣ် က့ၤပျးကဒါက့ၤသုမ့ၢ်နီၤ. အဝဲန့ၣ်အဲၣ်ဒိးတဲဝဲယါန့ၣ်မ့ၢ်နီၤ. รัฐที่เป็นอิสระจากรัฐบาลเมียนมา อุดมการณ์นี้ขัดแย้งกับแนวคิดของ KNU อย่างชัดเจน โดยก่อนหน้านี้โฆษก KNU เคยให้สัมภาษณ์กับข่าวเจาะยอด အခီမီန့ၣ်ဒီး တၢ်ထံၣ်ဝဲန့ၣ် ဝဲန့ၣ် တၢ်သူၣ်ထီၣ်ထံသဘျ့ကီၢ်သဘျ့န့ၣ် ထီဒါလိာ်သးဒီး KNU အတၢ်အိၣ်ဆၢထၢၣ်မ့ၢ်နီၤ. အတၢ်အိၣ်ဆၢထၢၣ်အဃိန့ၣ်ဒီး လၢကၠီၤလိ အဝဲခီမီလၢတၢ်ကစီၣ်တခါအီၤဒုန့ၣ် ယီလိကီန့ၣ် အဝဲလဲၤ interview လဲၤသံကွၢ်ဝဲဒၣ် KNU ပှၤကတိၤတၢ်ပၢပကိးလၢအူတီနံၤန့ၣ်မ့ၢ်နီၤ. အဝဲဒၣ်လၢဘၣ်ဃးဒီးလၢ ကီၢ်သူလ့ၤပဒိၣ် ဘိးဘၣ်ထံသဘျ့ကီၢ်သဘျ့န့ၣ် ဖဲဖဲန့ၣ် ပကနၣ်လၢအတဲဝဲမ့ၢ်နီၤ. โลกว่ายังยึดมั่นในระบบสหพันธรัฐที่ชาวกะเหรี่ยงมีอิสระในการปกครองตนเอง အခီမီန့ၣ်ဒီး တၢ်လၢ KNU န့ၣ်ဒုး အိၣ်ဆၢထၢၣ်တၢ်လၢတၢ်အီၣ်ဃုာ်အီၣ်ဃုာ်ဒီးကီၢ်ပယီၤလီၤ. ဒီးတဲဝဲဒၣ်လၢ တၢ်လၢတၢ်အီၣ်ဃုာ်အီၣ်ဃုာ် တၢ်လၢ federal အီၤဒုန့ၣ် ယကတဲအါထီၣ်ဖဲတစဲး federal အီၤဒုန့ၣ် တၢ်အီၣ်ဃုာ်အီၣ်ဃုာ်ဒ်သိးလၢကီၢ်အမဲရကၤန့ၣ် တၢ်လၢကီၢ်အမဲရကၤ federal န့ၣ် ကီၢ်စဲၣ်သ့ၣ်တဖၣ်န့ၣ် လၢအပူၤကွံာ်န့ၣ် ကီၢ်စဲၣ်အိၣ်ဒီဒူၣ်ပူၤကွံာ်သ့ၣ်တဖၣ်န့ၣ် ကီၢ်စဲၣ်န့ၣ် အကဲဒ်သိးထံကီၢ်လၢသဘျ့လီၤ. ဘၣ်ဆၣ်န့ၣ်လၢခံလီၤဒုန့ၣ် ခီလၢဝါကဲကီၤလၤဝါကဒဲကဒဲအဃိန့ၣ်ဒီး ကီၢ်စဲၣ်သ့ၣ်တဖၣ်န့ၣ် လဲၤဟ့ၣ်လီၤက့ၤဝဲ အထံကီၢ်တၢ်စိတၢ်ကမီၤလၢကီၢ်အမဲရကၤစုပူၤ ဒီးကဲထီၣ်ဝဲ federal. တၢ်လၢအမဲရကၤန့ၣ် အတအိၣ်သူၣ်အိၣ်သးလၢ federal ဘၣ်. ပဘၣ်နၢ်ပၢၢ်လၢအခီၣ်ထံးခါန့ၣ် အမဲရကၤန့ၣ် ခီမီန့ၣ် ကီၢ်စဲၣ်ပတဲမးလၢ အကိးဝဲဒၣ်လၢ တၢ်ဟီၣ်ကဝီၤ 13 ခါန့ၣ်ဒီး ကီၢ်အမဲရကၤန့ၣ် ဟီၣ်ကဝီၤ 13 ခါန့ၣ် အဝဲပာ်ဖှိၣ်ထီၣ်လိာ်သးဒီး အတၢ်ထံၣ်လီၤပလိာ်လၢကသူၣ်ထီၣ်ထံကီၢ်တဘ့ၣ် ကိးဝဲလၢ confederate မ့ၢ်နီၤ. အဝဲတၢ်ထံၣ်လီၤပလိာ်လၢကသူၣ်ထီၣ်ထံကီၢ်တဘ့ၣ်ဒီး အဝဲထီဒါက့ၤဝဲဒၣ် British အစီၤပၤန့ၣ်ဒီး ထီဒါ British အစီၤပၤန့ၣ်ဒီး ဖဲန့ၣ်အီၤန့ၣ် အဝဲ ပတဲလဲၣ် ဒုးဝဲဒၣ်ဒီး British ဒီး လၢခံန့ၣ် British န့ၣ် တူၢ်ဃာ်တၢ်လီၤဒီး သူၣ်ထီၣ်ဝဲကီၢ်အမဲရကၤတဘ့ၣ်. ကီၢ်အမဲရကၤန့ၣ် အခီၣ်ထံးဝဲန့ၣ် အံၤဖိလီၤ. အိၣ်ဒၣ်တၢ်လီၢ် ပတဲမးလၢကီၢ်စဲၣ် 13 ဘ့ၣ်လီၤမး. ကီၢ်စဲၣ်လၢအဂၤဒူၣ်န့ၣ် အဝဲဘၣ်ပာ်လီၤက့ၤဝဲဒၣ်ထံကီၢ်တၢ်စိတၢ်ကမီၤဒီး လဲၤဟ့ၣ်လီၤက့ၤဝဲလၢကီၢ်အမဲရကၤစုပူၤဒီး ကဲထီၣ်ဝဲဒၣ်တၢ်အီၣ်ဃုာ်အီၣ်ဃုာ်ဘၣ် တဲဝဲဒၣ်. နမ့ၢ်မၤဝဲတၢ်အီၣ်ဃုာ်အီၣ်ဃုာ်ဒ်သိးကီၢ်အမဲရကၤအီၤဒ်န့ၣ် ပှၤကညီန့ၣ် အထံအကီၢ်တအိၣ်ဘၣ်. ခီမီန့ၣ် ပှၤကညီန့ၣ် ကဘၣ်ဟ့ၣ်လီၤက့ၤဝဲ အထံအကီၢ်ဆူပယီၤစုပူၤမ့ၢ်နီၤ. အဝဲန့ၣ် ယတဲပၠးသုလၢ federal ဂ့ၢ်ကျိၤတစဲးတမှဲၤ တဲမးမးန့ၣ် ယတဲလိၤလီၤ. အနာ်က့န့ၣ် တၢ်လၢ KNU ဟးလူၤတဲဝဲဒၣ်တၢ်အီၣ်ဃုာ်အီၣ်ဃုာ်လၢကီၢ်ပယီၤအီၤဒ်န့ၣ် အတၢ်န့ၣ် အခိၣ်ကလိၤဒ်သိးလၢ Ethiopia အတၢ်အီၣ်ဃုာ်အီၣ်ဃုာ် Ethiopia အဝဲ federal federal အဝဲဒၣ် Ethiopia န့ၣ် တၢ်လၢ Ethiopia ကီၢ်န့ၣ် အိၣ်ဝဲဒၣ်ဒီးကလုာ်တဘျုးကလုာ်လၢအဒိၣ်ထီၣ် Ethiopia ကီၢ်ဒီးကီၢ်ပယီၤန့ၣ် အတၢ်အိၣ်သးန့ၣ် ဝဲလဲၣ်ကလုာ်သ့ၣ်တဖၣ်န့ၣ် ဒ်သိးလိာ်သးဃၣ်ဃၣ် မ့ၢ်ဝဲလဲၣ် Ethiopia ကီၢ်ပူၤန့ၣ် ကလုာ်အိၣ်ဝဲတဘျုးကလုာ်ဒီး ကလုာ်သ့ၣ်တဖၣ်န့ၣ် အိၣ်ဒီးအကစၢ်ကီၢ်စဲၣ်ဒၣ်ဝဲ အကစၢ်ကီၢ်ခီဒၣ်ဝဲဒီး လၢအကစၢ်ကီၢ်စဲၣ်ကီၢ်ခီပူၤန့ၣ် အိၣ်ဝဲဒီးအကစၢ်သုးဒၣ်ဝဲ အိၣ်ဒီးအကစၢ်သုးဒၣ်ဝဲန့ၣ် နာ်က့ဂီၤဒုန့ၣ် အဝဲဘၣ်အိၣ်ဝဲဒၣ်လၢ ထံကီၢ်သုးဖီလာ်တဆီဒံး ခီဖျိလၢအကဲဝဲဒၣ်ကီၢ်စဲၣ်သုးလီၤ တမ့ၢ်လၢထံကီၢ်သုးဘၣ်န့ၣ် အဃိန့ၣ် အိၣ်ဝဲဒၣ်လၢကီၢ်စဲၣ်သုးဖီလာ်တဆီ အဃိန့ၣ် တဘျီတခီၣ်န့ၣ် KNU အတဲန့ၣ် အတၢ်အိၣ်ဃုာ်အီၣ်ဃုာ်န့ၣ် အဝဲတၢ်ကလဲၤလိၤလိာ်သးဒ်သိးလၢ Ethiopia တၢ်မး အပိစါတၢ်အိၣ်သးယဲန့ၣ်မးနီၤ မ့မ့ၢ်ဒ်သိးလၢအမဲရကၤအီၤဒုန့ၣ် အမဲရကၤမ့ၢ်မၤဝဲဒၣ်လၢတၢ်အိၣ်ဃုာ်အီၣ်ဃုာ်ဒ်သိးအမဲရကၤန့ၣ် လၢခံကတၢၢ်န့ၣ် KNLA KNDO မ့ၢ်ဂ့ၤန့ၣ် သုးလၢ သုးကိးဖုဒဲးလၢ အိၣ်လၢကီၢ်ပယီၤလၢတမ့ၢ်ထံကီၢ်သုးဘၣ်န့ၣ် ကဘၣ်ပာ်တၢ်စုကဝဲၤလီၤမး ဒ်သိး KNU အဝဲတၢ်အိၣ်ဆၢထၢၣ်ဝဲအံၤန့ၣ် တၢ်အိၣ်ဆၢထၢၣ်လၢအတဲဝဲခဲအံၤန့ၣ် သီဝဲလၢလၢခံကတၢၢ်န့ၣ် KNU န့ၣ် အကဘၣ်ပာ်လီၤက့ၤ အဝဲ KNLA ဒီး KNDO န့ၣ် ကဘၣ်ပာ်လီၤက့ၤတၢ်စုကဝဲၤလီၤမး ခီမီန့ၣ် ကဘၣ်က့ၤကဲထီၣ်ဝဲဒၣ်ပယီၤသုးမး အဝဲမ့ၢ်မၤဒ်သိးအမဲရကၤမး နာ်က့အဝဲမ့ၢ်မၤဝဲဒ်သိးလၢတၢ်အိၣ်ဃုာ်ဃုာ်ဒ်သိးလၢ Ethiopia ဒုးလဲၤကးတခါယဲန့ၣ် အဃိန့ၣ်အီၤဒ်ယကတဲကဒီးဖဲ အဝဲန့ၣ်မ့ၢ်ဒၣ် ယတဲပၠးသုဘၣ်ဃးလၢတၢ်အိၣ်ဃုာ်အီၣ်ဃုာ် ခီဖျိလၢ KNU န့ၣ် အိၣ်ဆၢလၢတၢ်အိၣ်ဃုာ်အီၣ်ဃုာ်အဃိန့ၣ် ယတဲပၠးသုလၢကီၢ်ခံဘ့ၣ်လီၤမး နာ်က့ကီၢ်န့ၣ် ခဲလၢာ်ကၠီပျီန့ၣ် ပှၤသူၣ်ထံကီၢ်လၢတၢ်အိၣ်သူၣ်အသးလၢတၢ်အိၣ်ဃုာ်အီၣ်ဃုာ်န့ၣ် ကီၢ် 25 ဘ့ၣ် ဒီးတဘ့ၣ်တဘ့ၣ်န့ၣ် တၢ်တဒ်သိးဘၣ်မး ကၢ်သိး Canada န့ၣ်လီၤဆီယဲ အဃိန့ၣ် Canada ဒ်သိး Quebec န့ၣ် အဝဲ Quebec န့ၣ် အဝဲတမ့ၢ် federal Quebec န့ၣ် ကဲဝဲ autonomy မးနီၤ အဃိန့ၣ် ယကတဲပၠးသုဒီး အဃိန့ၣ် ကနၣ်ကဒီးလၢအဝဲတဲဝဲဒီး အဝဲန့ၣ်တၢ်မုၢ်ကီၢ်တခါန့ၣ် ယတဲပၠးသုက့ၤသုမး အဝဲန့ၣ် လၢတမ့ၢ်တၢ်ကစီၣ်တဲဘၣ် အဝဲကတဲလၢတၢ်ကစီၣ်တဲ เอง แต่ยังเป็นส่วนหนึ่งของประเทศเมียนมา အဝဲန့ၣ် တၢ်အိၣ်ဃုာ်အီၣ်ဃုာ်န့ၣ် အိၣ်လၢကီၢ်ပယီၤပူၤလီၤ. ဒီးဖဲဖဲန့ၣ် ပှၤသံကွၢ်ဝဲဒၣ် KNU ပှၤကတိၤတၢ်ပၢအူတီနံန့ၣ် ဘၣ်ဃးလၢ KTLA ဘၣ်ဃးလၢကီၢ်သူလ့ၤပဒိၣ်တၢ်ဘူၣ်ဘၣ်ရၤလီၤန့ၣ် ဖဲန့ၣ် အဝဲတဲဝဲရှဲရှဲလီၤမးနီၤ. အဝဲခီမီဒီး တဟ့ၣ်ဝဲအလုၢ်အပှ့ၤဘၣ်, တပာ်လုၢ်ပာ်ပှ့ၤနီတမံၤဘၣ်, ခီမီန့ၣ် အဝဲတဲဝဲမးနီၤ. သူတို့နယ်မြေ ကျွန်တော်တို့ရှိတဲ့နယ်မြေမှာ လျှောက်ပြီးတော့နေတာ ဟိုနည်းနည်းဒီနည်းနည်းပါပဲရှိတယ်။ ဒါနယ်မြေမရှိဘူး။ ဒုတိယတစ်ချက် အဝဲန့ၣ်တၢ်တထံၣ်န့ၣ်ဒီး ကီၢ်သူလ့ၤပဒိၣ်န့ၣ် အတၢ်လီၢ်တၢ်ကျဲတအိၣ်ဘၣ်. ခီမီန့ၣ် အိၣ်ဒၣ်တၢ်လၢ KNU အတၢ်လီၢ်ဖီလာ်လီၤ. အခီမီန့ၣ် အိၣ်ဝဲဒၣ်လၢအတၢ်လဲၤထီၣ်လဲၤလီၤလၢတထံၣ်လၢန့ၣ်ထံၣ်မးနီၤ အဲၣ်ဒိးတဲဝဲယၤန့ၣ် သူတို့မှာ လူထုမရှိဘူး။ အဝဲခီမီန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် အပှၤတအိၣ်ယံၤဘၣ် တဲဝဲဒၣ်. ခီမီတဲဝဲဒၣ်ကီၢ်သူလ့ၤပဒိၣ်န့ၣ် အပှၤတအိၣ်ယံၤဘၣ်. နယ်မြေမရှိတဲ့နောက် အဲ့ဒီလူထုက သူ့လက်ထဲမှာမရှိဘူး။ သူကရွာသား ခီမီန့ၣ် တဲဝဲအတၢ်လီၢ်တၢ်ကျဲတအိၣ်ဘၣ် မ့ၢ်ယၤန့ၣ် အပှၤန့ၣ်တအိၣ်ဘၣ် တဲဝဲဒၣ် လၢအဝဲပှၤတအိၣ်ဘၣ်မးနီၤ. နည်းနည်းပါးပါးလောက်ပဲရှိတယ်။ အဃိမီန့ၣ် အိၣ်ဝဲဒၣ်ပှၤတဝီဖိတစဲးတမှဲးလီၤမး အဲၣ်ဒိးတဲဝဲနီၤ. တစ်ယောက်ပဲရှိတယ်။ အိၣ်ဒၣ်ပှၤကတဝီဖိတစဲးတမှဲးလၢတဂၤလၢတဂၤလီၤမး အဲၣ်ဒိးတဲဝဲမးနီၤ. လၢကီၢ်သူလ့ၤလၢအဘူၣ်ဘၣ်တၢ်သဘျ့တဒူၣ်န့ၣ်မးနီၤ. ကီၢ်သူလ့ၤလၢ ပတဲမးလၢကီၢ်သူလ့ၤပဒိၣ်မးနီၤ. တရားချက် တတိယအချက်က သူ့မှာအုပ်ချုပ်ရေးစနစ်မရှိဘူး။ အဝဲတဲသၢထံၣ်တထံၣ်န့ၣ် အဝဲပှၤသ့ၣ်တဖၣ်န့ၣ် အတၢ်ပၢတၢ်ပြးဒီးတအိၣ်က့ဘၣ်. အစိုးရအုပ်ချုပ်ရေးပုံစံတွေမရှိဘူး။ အခီမီန့ၣ် ပဒိၣ်တဖုအက့ၢ်အဂီၤ တၢ်ပၢတၢ်ပြးဒီးတအိၣ်က့ဘၣ်တဲဝဲ. ဆိုတော့ အဲ့မှာ သူတို့ဘယ်လိုနည်းနဲ့ ရွေးကောက်တင်မြှောက်ကြလဲ။ သူတို့ဘယ်လို အခီမီဒီး ပှၤလၢကဲထီၣ်ခိၣ်နၢ်သ့ၣ်တဖၣ်န့ၣ် မ့ၢ်မတၤဃုထၢထီၣ်လဲၣ် မ့ၢ်ဃုထၢထီၣ်ဝဲဒ်လဲၣ် ဒီးတသ့ၣ်ညါယ့ၢ်ဘၣ်တဲဝဲဒၣ်. အုပ်ချုပ်ကြလဲ။ အဲ့ဒီစနစ်ကလည်းမရှိဘူး။ အခီမီတဲဝဲဒၣ်လၢတၢ်ဃုထၢ အသနူအကျဲဒၣ်ဝဲ တၢ်တအိၣ်နီတမံၤဘၣ်မးတဲဝဲ. နောက်ဆုံးတစ်ခုက ဘယ်လိုနဲ့ နိုင်ငံတကာနဲ့ ဆက်သွယ်ဆောင်ရွက်ကြလဲ။ အခီဆူညါထံၣ်ဃီဒီး ထံကီၢ်လၢအဂၤမတၤဒုသ့ၣ်တဖၣ်လၢကဆဲးကျိးဆဲးကျိးဒီးလဲၣ်တဲဝဲဒၣ်. ဆိုတော့ အဲ့ဒါအဓိကအကျဆုံးဖြစ်တယ်။ ကျွန်တော်တို့မှာ အဲ့လေးချက်စလုံးနဲ့ညီမျှတယ် ရှိတယ် ကျွန်တော်တို့မှာ။ အခီမီဒီးတဲဝဲ အဝဲတဲဘၣ်ဃးလၢတၢ် ထံ နကသူၣ်ထီၣ်ထံကီၢ်တဘ့ၣ်န့ၣ် တၢ်ကဘၣ်အိၣ်ဒီးနၤလွံၢ်ခါန့ၣ် အဲၣ်ဒိးတဲဝဲဒၣ်လၢ ခီမီန့ၣ် နထံဖိကီၢ် နဟီၣ်ခိၣ်ဂီၤကဘၣ်အိၣ် နကမျၢၢ်ကဘၣ်အိၣ် နပဒိၣ်ကဘၣ်အိၣ် ဒီးန capacity ခီမီန့ၣ် နတၢ်ဂၢၢ်တၢ်ကျၢၤ ခီမီပှၤပၢတၢ်ပြးတၢ် တၢ်စိတၢ်ကမီၤလၢ ကဘၣ်အိၣ်မး တဲဝဲဒၣ် မ့မ့ၢ်လၢပ KNU န့ၣ် ပတၢ်အိၣ်တဲဝဲဒၣ် မ့မ့ၢ်လၢကီၢ်သူလ့ၤပဒိၣ်န့ၣ် တၢ်တအိၣ်နီတမံၤဘၣ် တဲမးနီၤ. ที่ KNU จะไปทางสหพันธรัฐเนี่ย เกิดไม่ได้ เพราะว่า အဃိန့ၣ်ဒီးလၢဖဲန့ၣ် အဝဲသုးခိၣ်နၢၤဒါဒီးတဲဝဲဒၣ် တၢ်လၢ KNU န့ၣ် အကအိၣ်ဆၢထၢၣ်လၢတၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤန့ၣ် အကဲထီၣ်သးတသ့ဘၣ်မး တဲဝဲဒၣ်. พม่าไม่จริงใจ အဃိန့ၣ် တဲကဲပယီၤန့ၣ် တမ့ၢ်လၢအသူၣ်အိၣ်သးအိၣ်မးဝဲလီၤတံၢ်လီၤဆဲးဘၣ်. พม่าตัวเองเนี่ยไม่จริงใจ ပယီၤကညီနၤဝဲန့ၣ် တမ့ၢ်လၢကမၤလီၤတံၢ်လီၤဆဲး တမ့ၢ်လၢကသူၣ်အိၣ်သးအိၣ်ဝဲဘၣ်မးနီၤ. ไม่อยากให้อันนั้นเกิด အဝဲန့ၣ်တအဲၣ်ဒိးလၢကကဲထီၣ်ဘၣ်. ก็ถ้าเราจะไปฝังว่า เออ เนี่ย อันนี้สักวันหนึ่งเราจะได้เนี่ย เหมือนความฝันที่ไม่ได้เกิดสักที အဝဲန့ၣ်ဒီး နကမံမီၢ်လၢကီၢ်ပယီၤန့ၣ် နကအိၣ်ဃုာ်အီၣ်ဃုာ်ဒီးကီၢ်ပယီၤလၢ ဒ်သိးလၢ တၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤလၢကိးလၢ federal န့ၣ် နကမံမီၢ်လဲၤလိာ်ယါန့ၣ်ဒီး ခီမီန့ၣ် တကဲထီၣ်သးနီတဘျီဘျီဘၣ်မးနီၤ. ก็เลยเราต้อง ช่วยตัวเองไว้ก่อน အဃိန့ၣ်ဒီးလၢပကဘၣ်မၤဒၣ်ပကစၢ်ဒၣ်ဝဲလီၤ, ပကဘၣ်မၤစၢၤလီၤတၢ် ကစၢ်သးဒၣ်ဝဲလီၤမး. พวกเราเนี่ย เราคือไม่ใช่พม่า เราไม่จริง အဃိန့ၣ် ပဝဲဒၣ်အံၤ ပတမ့ၢ်ပယီၤဘၣ်, ပတဲကဲပကညီလီၤ တဲဝဲဒၣ်. จริงๆ เราไม่ใช่พม่า แต่เราเป็นกะเหรี่ยง แล้วก็ အဝဲန့ၣ် ပတမ့ၢ်ပယီၤဘၣ်ဒီး ပကဲပကညီ ถึงเวลาที่เราต้องประกาศว่า เออ อันเนี้ย ชาวกะเหรี่ยง คือปากะญอ เรามีประเทศ เรามีเขตแดน เรามีอาณาเขต အခီမီန့ၣ် ပကဘၣ်ဘိးဘၣ်ရၤလၢအဝဲ ပကဲပှၤကညီ ပအိၣ်ဒီးပကစၢ်ထံကစၢ်ကီၢ်ဒၣ်ဝဲ ပအိၣ်ဒီးပတၢ်လီၢ်တၢ်ကျဲဒၣ်ဝဲနီၤ. အဃိန့ၣ်ဒီး အဝဲန့ၣ်က့ၤကဒါလၢတၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤန့ၣ်, ပှၤမ့ၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤန့ၣ် ပှၤကိးသုလၢပယီၤလီၤ. သုအိၣ်ဆၢ သုမ့ၢ်ဟးလၢတဘ့ၣ်တဘ့ၣ်န့ၣ် အဝဲန့ၣ် ပှၤကိးသုလၢပယီၤ, ဒီး သုကဘၣ်ဒိပယီၤခိၣ်ဂီၤ ဒီးသုကဘၣ်ဖီၣ်ပယီၤ passport လီၤ. ဒီးပထံၣ်လၢပှၤဟးလူၤတဲဝဲ, နာ်က့တၢ်တခါလၢ အလီၤဆိကမိၣ်ယံၤမး, ပှၤလၢဟးလူၤတဲဝဲကီၢ်ပယီၤတၢ်အိၣ်ဃုာ်အီၣ်ဃုာ်သ့ၣ်တဖၣ်န့ၣ် အါတက့ၢ်အိၣ်လၢယိၤကီၢ်ယံၤလီၤ. တလီၤဆီဒီးသုးခိၣ်နၢၤဒါဘၣ်. အိၣ်လၢယိၤကီၢ်ပူၤ ဒီးအဒံၣ်ဖိန့ၣ် တ့န့ၢ်ဝဲယိၤခိၣ်ဂီၤ, ဒီးတနီၤနီၤန့ၣ် အကစၢ်န့ၣ်အိၣ်ဒၣ် အိၣ်ဒီးယိၤခိၣ်ဂီၤယံၤလီၤ. အဃိန့ၣ်ဒီး နဆိကမိၣ်ကွၢ်ဒ် နကစၢ်အီၤနတ့ယိၤခိၣ်ဂီၤ, နကဒံၣ်နဖိအီၤနတ့န့ၢ်အီၤလၢယိၤခိၣ်ဂီၤ, နပှၤကလုာ်အီၤနမၢလၢအဒိပယီၤခိၣ်ဂီၤန့ၣ်, တၢ်ဝဲန့ၣ်မ့ၢ်တၢ်တခါလၢအလီၤဆိကမိၣ်မး. မ့ၢ်လဲၣ် တၢ်လၢတၢ်အိၣ်ဃုာ်အီၣ်ဃုာ်န့ၣ် နတအိၣ်ဒီးနကစၢ်ထံကီၢ်ခိၣ်ဂီၤဒၣ်ဝဲဘၣ်. အဒိယသိးလၢကီၢ်အမဲရကၤန့ၣ် ကီၢ်စဲၣ်တဘ့ၣ်တဘ့ၣ်န့ၣ် အိၣ်ဝဲဒၣ် ကီၢ်စဲၣ်ခိၣ်ဂီၤအိၣ်လီၤ. နာ်က့လၢကီၢ်စဲၣ်န့ၣ် အမူဒါတအိၣ်လၢထံကီၢ်ခိၣ်ဂီၤဘၣ်. အဃိယသိးလၢသုကနၢ်ဟူလၢကီၢ်အမဲရကၤခဲအံၤန့ၣ် ပှၤပလူၤဖီၣ်တၢ်ကဲန့ၣ် နကီၢ်စဲၣ်ခိၣ်ဂီၤန့ၣ် ပှၤတပာ်လုၢ်ပာ်ပှ့ၤဝဲဘၣ်. ခီမီန့ၣ် ပှၤဆဲးကွၢ်ဝဲဒၣ်လၢနၤ နမ့ၢ်တကဲဝဲဒၣ်ထံဖိကီၢ်ဖိဘၣ်. ဘၣ်ဃးလၢထံဖိကီၢ်ဖိန့ၣ် အိၣ်ဝဲဒၣ်လၢကီၢ်အမဲရကၤ ပကိးလၢ federal သ့ၣ်တဖၣ်န့ၣ် စုပူၤခဲလၢာ်လီၤ. အတဘၣ်ဃးဒီးကီၢ်စဲၣ်ဘၣ်. ကီၢ်စဲၣ်န့ၣ် တၢ်စိတၢ်ကမီၤမနုၤမးတအိၣ်ဘၣ်. ဒ်သိးကီၢ်အမဲရကၤန့ၣ် အဝဲန့ၣ် န ID န ID အိၣ်မ့ၢ်အိၣ်ဘၣ်ဆၣ်သနာ်က့ နကီၢ်စဲၣ်ခိၣ်ဂီၤမ့ၢ်အိၣ်ဘၣ်ဆၣ်သနာ်က့န့ၣ် နမ့ၢ်တကဲဝဲကီၢ်အမဲရကၤထံဖိကီၢ်ဖိဘၣ်န့ၣ်ဒီး အတၢ်ဖီၣ်နၤလီၤ. အဝဲန့ၣ်ခီမီန့ၣ် အတၢ်လၢကီၢ်စဲၣ်ခိၣ်ဂီၤဒုန့ၣ် အပတဲလဲၣ် အတၢ်စိတၢ်ကမီၤ ကီၢ်စဲၣ်န့ၣ်အီၤန့ၣ် အဆံးန့ၢ်ဒံးဝဲဒၣ် အဆံးန့ၢ်ဝဲထံကီၢ်မး ခီမီတမ့ၢ်ထံကီၢ်ဘၣ်မး. အဃိန့ၣ်ဒီး နမ့ၢ်မၤဝဲတၢ်အိၣ်ဃုာ်အီၣ်ဃုာ်န့ၣ် နကမၤတၢ်အိၣ်ဃုာ်အီၣ်ဃုာ်တခါဂ့ၤတခါဂ့ၤ အဃိနကမၤဒ်သိးလၢ Ethiopia မ့ၢ်ဂ့ၤ နကမၤဝဲတၢ်အိၣ်ဃုာ်အီၣ်ဃုာ်ဒ်သိးလၢကီၢ်အမဲရကၤမ့ၢ်ဂ့ၤန့ၣ် ပှၤကညီန့ၣ် အတအိၣ်လၢၤဘၣ်. ပှၤကညီန့ၣ် အကလီၤမၢ်လီၤ. ပှၤကညီန့ၣ် ပှၤကကိးလၢပယီၤလီၤ. အဝဲန့ၣ် အဒ်သိးပအိၣ်လၢယိၤကီၢ်ဒီးပှၤကိးလၢယိၤ, နအိၣ်လၢကီၢ်အမဲရကၤဒီး ပှၤကိးနၤလၢအမဲရကၤ, ပှၤကညီဖိအိၣ်လၢအမဲရကၤရဲၣ်န့ၣ် အညၣ်တဝါဘၣ်န့ၣ် ပှၤကိးလၢအမဲရကၤဖိတၢ် အကဲအမဲရကၤထံဖိကီၢ်ဖိန့ၣ်ဧါ. အဃိန့ၣ် နမ့ၢ်အိၣ်လၢပယီၤကီၢ်န့ၣ် ပှၤကကိးနၤလၢပယီၤလီၤ. နတကဲပယီၤဘၣ်န့ၣ် ပှၤကိးလၢပယီၤလီၤ. အဝဲန့ၣ် အဝဲ ခီမီအဲၣ်ဒိးတဲပၠးကယၤသိးလၢသုးခိၣ်နၢၤဒါတဲဝဲ ခီမီပဝဲပကဲပှၤကညီ ဒီးပကဘၣ် ဘိးဘၣ်ရၤလီၤလၢအိၣ်ဒီးပထံပကီၢ် ပတမ့ၢ်ပယီၤဘၣ်မးနီၤ. အဃိန့ၣ် အဝဲန့ၣ်မ့ၢ်တၢ်တခါလၢအဝဲတဲဝဲဒၣ်မးနီၤ. ของเราที่เราต้องปกครอง ขายอยู่ทุกพื้นที่อยู่นะ คือการมีทุกที่ အဃိန့ၣ်ဒီး အဝဲအီၤဒ်န့ၣ် အဝဲပၠးဝဲဒၣ် ဘၣ်ဃးလၢကီၢ်သူလ့ၤမးနီၤ. အဝဲပၠးဝဲဒၣ်ဘၣ်ဃးသကးလၢကီၢ်သူလ့ၤလၢ ခီမီကီၢ်သူလ့ၤလၢ 1947 October 3 သီ 4 သီ အဝဲပၠးဝဲဒၣ် ပှၤလဲၤဟံးတၢ်ကစီၣ်သ့ၣ်တဖၣ်န့ၣ် အတၢ်ဂီၤလၢခီမီအဝဲကဲဝဲဒၣ်ကီၢ်သူလ့ၤခိၣ်ဂီၤမးနီၤ. สำหรับแนวเขตของสาธารณรัฐกอทูเล จะยึดตามแนวเขตของรัฐกะเหรี่ยงในปัจจุบัน ที่เริ่มตั้งแต่ชายแดนติดจังหวัดแม่ฮ่องสอน အခီမီန့ၣ်ဒီး မ့မ့ၢ်လၢကီၢ်သူလ့ၤအီၤဒီး အဝဲ ကီၢ်သူလ့ၤပဒိၣ်လၢသုးခိၣ်နၢၤဒါဒုးအိၣ်ထီၣ်ဝဲဒီး ဘိးဘၣ်တၢ်သဘျ့လံ ဟံးဝဲကီၢ်သူလ့ၤန့ၣ်လၢ original လၢ ကီၢ်သူလ့ၤလၢအဝဲ 1947 ယၤသိးယတဲမး 1947 တၢ်ဆၢတဲာ်လီၤမးနီၤ. ခီမီဒုန့ၣ် နမၤန့ၢ်တန့ၢ်ထဲလဲၣ်အီၤဒုန့ၣ် တၢ်သ့ၣ်တဖၣ်န့ၣ်အိၣ်ဒံးလၢခံမး ခီမီန့ၣ် အဝဲန့ၣ် အဘိးဘၣ်ရၤလီၤဝဲဒၣ်တၢ်သဘျ့တဝီညါအံၤဒု ပမ့ၢ်ကွၢ်လၢတၢ်သိၣ်တၢ်သီတၢ်နဲၣ်ကျဲန့ၣ် အဘၣ်ခဲလၢာ်လီၤ. ဘၣ်ဆၣ်သနာ်က့ အတလၢတပှဲၤဘၣ်. ဝဲယၤသိးလၢပဒိၣ်ဘၣ်ဒီးတလၢတပှဲၤဘၣ်, ထံဖိကီၢ်ဖိတလၢတပှဲၤဘၣ်, territory တလၢတပှဲၤဘၣ်, ခီမီ အတလၢတပှဲၤဘၣ်စံးန့ၣ် ခီမီ တပၢဘၣ်အီၤမး, တပၢဘၣ်ဘၣ်, တပၢဘၣ်ဘၣ်မး, ခီမီ အခီမီန့ၣ် အတၢ်စိတၢ်ကမီၤကိးလၢ capacity န့ၣ် တအိၣ်ဘၣ်မး, ခီမီန့ၣ် အဃိန့ၣ် ယတဲပှၤကညီဖိန့ၣ် ပမ့ၢ်လီၢ်ကီၢ်ထံသဘျ့ကီၢ်သဘျ့အီၤဒုန့ၣ် ပကဘၣ် ပာ်ဖှိၣ်ထီၣ်လိာ်သးဒီးမၤသကိးတၢ်မးနီၤ. အဒိခဲခဲသိးလၢ နမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒု ခဲခဲန့ၣ် ကျဲတဘိဒၣ်လၢနကဘၣ်ဆီၣ်ထွဲဝဲဒၣ်ကီၢ်သူလ့ၤပဒိၣ်လီၤ. မ့ၢ်လၢကီၢ်သူလ့ၤပဒိၣ်လၢယၤသိးသုးခိၣ်နၢၤဒါအံၤန့ၣ် အတမူလီၤစိၤဘၣ်. ခီမီဒီးပှၤတဂၤအမၤတၢ်မ့ၢ်တဘၣ်ဘၣ်ဒီး ပှၤလၢခံတဒူၣ်န့ၣ် ကဘၣ်မၤဂ့ၤထီၣ်က့ၤယါန့ၣ်မး. အဝဲန့ၣ်ဒီး နာ်က့ဒု နမ့ၢ်လီၢ်ကီၢ်ထံသဘျ့ကီၢ်သဘျ့အီၤဒု နဆီၣ်ထွဲ KNU န့ၣ် တကမၣ်ဘၣ်. မ့ၢ်လၢ KNU န့ၣ် အဝဲကအိၣ်ဃုာ်အီၣ်ဃုာ်ဒီးပယီၤ, နကဒၣ်တၢ်အိၣ်ဃုာ်အီၣ်ဃုာ်ဒီးတကကဲအီၤစံးယ့လီၤဒီး ပတဲတဘၣ်ယံၤဘၣ်. အဃိန့ၣ်ဒီး ပပှၤကညီဖိန့ၣ် ပမ့ၢ်အဲၣ်ဒိးဝဲထံကီၢ်လီၤတံၢ်လီၤဆဲးလံဘျီန့ၣ်ဒီး ပှၤကညီသုးခဲလၢာ်န့ၣ် အစှၤကတၢၢ်န့ၣ် ခဲခဲန့ၣ် DKBA PC BGF ကဝဲ KNLA KNDO သ့ၣ်တဖၣ်န့ၣ် အသုး အကဘၣ်မၤတၢ်နၢ်ပၢၢ်ဒီး ကဘၣ်ဖီၣ်လိာ်သးစုမး ခီမီ ပှၤလၢလီၢ်ကီၢ်ထံသဘျ့ကီၢ်သဘျ့တဖၣ်န့ၣ် ပှၤကညီ ယၤသိးလၢ ဟီၣ်ခိၣ်ဂီၤလၢတၢ်တဲလီၤ 1947 ဒီးလၢအဝဲသုးခိၣ်နၢၤဒါပၠးဝဲဒၣ်ပှၤဟံးတၢ်ကစီၣ်ဝဲအံၤန့ၣ် ပှၤကညီန့ၣ် သုးကဘီတုၤလၢတကလီၢ်ဘျဲၣ် ပတဲလၢ တကလီၢ်ယဲၢ်ကလးဆူဖီခိၣ်မးလီၤ. တၢ်လီၢ်ရၢၢ်နပၢအီၤကန့ၢ်မး, နဖီၣ်ဂၢၢ်ဂၤကန့ၢ်မး, အန့ၣ်မးန့ၣ် တကလီၤနသုးမီၤတကလီၤဘျဲၣ်နာ်က့န့ၣ်တဂ့ၤန့ၣ် ထံဂၤကီၢ်ဂၤကဘီဒ်လီၢ်ခံဒံး မ့ၢ်ဝဲလၢပယီၤန့ၣ် အတၢ်စုကဝဲၤအိၣ်, ပယီၤန့ၣ် ဟဲလၢကစၢ်မ့ၢ်တတုၤန့ၣ် ဟဲလၢကဘီယူၤတုၤဒံး, ဟဲလၢ drone တုၤ, ဟဲလၢကျိဖးဒိၣ်တုၤအဃိဒီးဒူၣ်န့ၣ်အဃိန့ၣ်ဒီး နသုးနကဘၣ်အိၣ်တကလီၤဘျဲၣ်, နသုးနမ့ၢ်အိၣ်လၢတကလီၤဘျဲၣ်ဒီး ထံဂၤကီၢ်ဂၤတဘ့ၣ်ဘ့ၣ်မ့ၢ်အိၣ်လၢနလီၢ်ခံဒီး အဝဲန့ၣ်ဒုးကီၢ်သူလ့ၤန့ၣ် ကဲအသးန့ၣ်သ့မး, နနီၣ်ဂံၢ်တၢန့ၣ် ပှၤကညီဖိန့ၣ် ကဘၣ်ဃူမး, ခီမးတၢ်ပာ်သးအိၣ်လၢယကအဲၣ်ဒိးယထံယကီၢ် ယကသူၣ်ထီၣ်ယထံယကီၢ်မးနီၤ, မ့မ့ၢ်လၢ နမ့ၢ်မၤလၢ DKBA ကမၤကီၢ်တက့ၢ်ယ့, PC ကမၤကီၢ်တက့ၢ်ယ့, KNA ကမၤကီၢ်တက့ၢ်ယ့, မ့မ့ၢ်လၢ KNU, KNLA ဒီး KNDO ဝဲဒီး အဝဲကမၤလၢတၢ်အိၣ်ဃုာ်ဒီးကီၢ်ပယီၤဒီး ပှၤကညီဒီး အကီၢ်ညီဘၣ်ဆိ, အကီၢ်ကန့ၢ်ဂီၢ်ဒီး အကီၢ်လၢတၢ်ကပာ်ပနီၣ်နာ်က့န့ၣ် တၢ်ကဲဘျုးကဲဖှိၣ်တခါလၢ ခီဖျိသုးခိၣ်နၢၤဒါဘိးဘၣ်ရၤတၢ်သဘျ့လံအဃိန့ၣ်ဒီး အဝဲညီဒီး အဝဲဒၣ်န့ၣ် ခီမးနမၤက့ၤတၢ်ညီ ဒ်သိးလၢ DKBA န့ၣ် မ့ၢ်ထုးထီၣ်လံာ်တဘ့ၣ် ယတူၢ်လိာ်, ယတူၢ်လိာ်, ခီမးန့ၣ် ယတူၢ်လိာ်လီၤ, ခီမးန့ၣ် ယတူၢ်လိာ် ယပာ်ပနီၣ်ကီၢ်သူလ့ၤ မ့ၢ်ဒ်သိးပှၤကညီကီၢ်လီၤ. DKBA, PC, KNA မ့ၢ်ဂ့ၤ မ့ၢ်ထုးထီၣ်လံာ်ဒီး မ့ၢ်တူၢ်လိာ်ဝဲယါန့ၣ်န့ၣ် အဝံၤလီၤ ခီမးန့ၣ် တမ့ၢ်တၢ်ဂ့ၢ်ကီဘၣ်. ဒ်သိး KNU နာ်က့န့ၣ် အမ့ၢ်တူၢ်လိာ်ဝဲဒၣ် okay ကီၢ်သူလ့ၤန့ၣ် မ့ၢ်ပထံပကီၢ်ပပာ်ပနီၣ်လီၤဒီး လၢခံဒီးမ့ၢ်အိၣ်ဖှိၣ်တဲသကိးဒီး သူၣ်ထီၣ်က့ၤပဒိၣ်တဖုလၢ ခီမးန့ၣ်လၢအကံၢ်စီထီၣ်ဘးလၢပှဲၤ, အနီၢ်ကီၢ်န့ၣ် ယတဲဝံၤလံ ဒ်သိးလၢ KNU န့ၣ် မၤသံဝဲကီၢ်သူလ့ၤပဒိၣ်ဒီး ဟံးန့ၢ်ဝဲကီၢ်သူလ့ၤပဒိၣ်အက့ၢ်အဂီၤခဲလၢာ်လီၤ. နာ်က့န့ၣ် KNU အီၤန့ၣ် အဝဲတအိၣ်ကၢလၢထံသဘျ့ကီၢ်သဘျ့ဘၣ်, ဒီးအဝဲအိၣ်မူဝဲဒ်သိးတၢ်ကရၢကရိတဖုအဃိန့ၣ် ကဲဝဲတၢ်ဂ့ၢ်ကီလၢပှၤကညီဖိအကျါ မ့ၢ်ဖးဒိၣ်ညါမ့ၢ်နီၤ. အဃိန့ၣ် ပကနၣ်တကုာ်ဒီး ลงไปถึงชายแดนติดจังหวัดชุมพร เราขีดเขตแดนก่อน อาณาเขตไว้ก่อน แล้วเราจะปกครอง เราจะยืดแบบไหน เราจะเอายังไงเนี่ย ขึ้นอยู่กับพวกเรา การวาง ခီမးန့ၣ် တဲဝဲဒၣ် ခီမးတၢ်ဘိးဘၣ်ရၤလီၤဒီး ဘိးဘၣ်ရၤခဲလၢာ်လီၤ. ဒီးလၢခံလၢအီၤဒ် လၢခံအီၤဒ်ဒီး ပှၤကညီမ့ၢ်ဃူမ့ၢ်ဖိးအီၤဒ်ဒီး ပကပၢအီၤဒ်လဲၣ် ပကမၤဒ်လဲၣ်အီၤဒ်န့ၣ် ပကဘၣ်တဲသကိးဒီး ဒ်သိးလၢ ပှၤကီၢ်သူလ့ၤဖိမးဒီး တဲဝဲဒၣ်မ့ၢ်နီၤ. แผนยุทธศาสตร์ของเราที่เราจะต้องทำ သွေးကြောသန်မှုမရှိတဲ့ ကျန်းမာရေးတွေမှာလည်း သတ္တိရှိတိုက်ကြဖို့လိုတယ်။ นี่เป็นประเด็นที่มีข้อถกเถียง เพราะพื้นที่รัฐกะเหรี่ยงในปัจจุบัน ส่วนใหญ่ควบคุมโดย KNU ဒီးအဝဲန့ၣ် မ့ၢ်ကဲဝဲဒၣ်တၢ်တခါလၢတၢ်ဘၣ်ဂံာ်ဂူာ် လၢသုးခိၣ်နၢၤဒါအီၤဒ်န့ၣ် အဝဲအိၣ်ကဆၢလၢထံသဘျ့ကီၢ်သဘျ့ ဒီးလၢ KNU န့ၣ် အိၣ်ဆၢထၢၣ်ဝဲဒၣ်လၢ တၢ်အိၣ်ဃုာ်အီၣ်ဃုာ် ဒီးတၢ်လီၢ်ခဲလၢာ်ဃၣ်ဃၣ်န့ၣ် အဝဲဒၣ်အါတက့ၢ်အိၣ်ဝဲဒၣ်လၢ KNU အတၢ်ပာ်ဒီးဖီလာ်မး ဒီး KNU အတၢ်ပၢတၢ်ပြးဖီလာ် အဲၣ်ဒိးတဲဝဲယါအဃိန့ၣ် ကဲဝဲတၢ်ဂ့ၢ်ကီမးနီၤ. ဒီးအဝဲန့ၣ်ကတဲပၠးသုဖဲန့ၣ်တကုာ်တကုာ်ဒီး လၢပှၤတဂၤဃီဒ်န့ၣ် ကီၢ်သူလ့ၤ Republic ก็คือ ไม่รู้ว่า အခီမ့ၢ်န့ၣ် ပှၤတဂၤဒီး အပဲာ်ထံနီၤဖးဝဲဒၣ်သုးခိၣ်ကျၢၢ်နၢၤဒါ အတၢ်မၤန့ၣ်ဒီး အဝဲတဲဝဲဒ်သိးလၢ ပဒိၣ်တီနံၤအတဲဝဲန့ၣ်လီၤမး ဒ်သိးလၢပဒိၣ်တီနံၤ ဒ်သိးလၢ KNU ပှၤကတိၤတၢ်ပၢအူတီနံၤမး အခီမ့ၢ် sorry မ့ၢ်လၢ KNU န့ၣ် ကိးသးလၢပဒိၣ်ဘၣ်အဃိန့ၣ်ဒီး ယကိးကမၣ်မးလၢပဒိၣ်တစဲးဝံသးစူၤ အဃိန့ၣ်ဒီး အဝဲန့ၣ် အဝဲန့ၣ် အဝဲတဲဝဲဒ်သိးဒီး အဝဲ KNU ပှၤကတိၤတၢ်ပၢအူတီနံၤတဲဝဲခဲလၢာ်မး ခီမ့ၢ်တၢ်လွံၢ်ထံၣ်န့ၣ် ခီမ့ၢ်ကီၢ်သူလ့ၤလၢတၢ်ဘိးဘၣ်ရၤလီၤတၢ်သဘျ့ခဲအံၤန့ၣ် တၢ်လွံၢ်ထံၣ်န့ၣ် အတအိၣ်ဝဲဒၣ် ခီမ့ၢ်လၢလၢပှဲၤပှဲၤဘၣ် ခီမ့ၢ်န့ၣ် အက့ၢ်အဂီၤတဖျါဘၣ်မး တဲယၤန့ၣ်မးနီၤ အဝဲန့ၣ် ယကတယံာ် အဝဲတဲဒၣ်န့ၣ် ဒ်သိးသိး အဝဲန့ၣ်တဲလီၤ အဃိန့ၣ် ပက့ၤကနၣ်ကဒါဆူညါတကုာ်ဒီး က့ၤကနၣ်ကဒါဆူညါတကုာ်ဒီး ခီမ့ၢ်ကယံာ်န့ၢ်သုကဲး เขาไม่อยากให้คน support เขาไม่ให้ จริงๆ เนี่ย เราทำเพื่อชาติ เพื่อกะเหรี่ยง เพื่อกะเหรี่ยงเนี่ย จะปกครองด้วยตัวเอง အခီမ့ၢ်န့ၣ်ဒီး ဖဲန့ၣ် ယမၤတၢ်တလၢတစဲးလံမး ခီမ့ၢ်န့ၣ်တဲ လၢသုးခိၣ်နၢၤဒါဒ်န့ၣ် တဲဝဲဒၣ် ခီမ့ၢ်န့ၣ် ပှၤတဲလၢပမၤတၢ်န့ၣ်လၢပကစၢ်ဂီၢ်ဒံးနီၢ်ဂီၢ်ဒီး ပမၤလၢပှၤဂၤဂီၢ် ပကမၤလၢထံကီၢ်ဒီးပှၤကလုာ်ဂီၢ်လီၤမး တဲဝဲဒၣ် ခီမ့ၢ်ဒ်သိးလၢပှၤတဆီၣ်ထွဲမၤစၢၤပှၤဘၣ် ဒ်သိးပှၤတဟ့ၣ်ဂံၢ်ဘါဝဲန့ၣ် ပှၤလၢအတတူၢ်လိာ်ဝဲထံသဘျ့ကီၢ်သဘျ့ဘၣ်သ့ၣ်တဖၣ်န့ၣ် တဲဟးဂီၤပှၤမး အဝဲတဲဝဲယၤန့ၣ်မးနီၤ ခီမ့ၢ်န့ၣ် နီၢ်ဂီၢ်ဒီးဝဲပမၤန့ၣ် ပမၤလၢပှၤအါဂၤဂီၢ်လီၤ တဲဝဲဒၣ် เพราะว่าพวกที่ยอมเสียสละแล้วก็ต่อสู้เพื่อชาติแล้วก็เสียชีวิตไปเนี่ย เขาต้องการประเทศกะเหรี่ยง ခီမ့ၢ်န့ၣ် သုးခိၣ်နၢၤဒါဒ်တဲခီမ့ၢ်န့ၣ် ပပှၤကညီဖိဒုးတၢ်သ့ၣ်တဖၣ် ပှၤလၢဒုးတၢ်သံလၢတၢ်ဒုးပျီပူၤမ့ၢ်ဂ့ၤ ပှၤလၢဟ့ၣ်လီၤသးသ့ၣ်တဖၣ်န့ၣ် အဲၣ်ဒိးဝဲဒၣ်ပှၤကညီဖိအံၤ ကအိၣ်ဒီးကစၢ်ထံကစၢ်ကီၢ်ဒၣ်ဝဲမးနီၤ အဝဲန့ၣ် ကိးဝဲ ประเทศกะเหรี่ยง မးနီၤ အိၣ်ဒီးကစၢ်ထံကစၢ်ကီၢ်ဒၣ်ဝဲ နာ်က့မ့မ့ၢ်လၢနလဲၤလၢကီၢ်ပယီၤတၢ်အိၣ်ဃုာ်အီၣ်ဃုာ် federal န့ၣ် နထံနကီၢ်တအိၣ်ဘၣ်မး အဝဲန့ၣ် နကီၢ်န့ၣ်အိၣ်ဒၣ်ပယီၤကီၢ်လီၤ ပယီၤကီၢ်န့ၣ် နဘၣ်ပာ်ဒ်နပယီၤကီၢ်န့ၣ် နကအိၣ်လၢပယီၤတၢ်ပၢတၢ်ပြးဖီလာ်လီၤမး အဝဲန့ၣ် အဝဲတဲဝဲဒၣ်လၢပမၤတၢ်သ့ၣ်တဖၣ်န့ၣ်လၢ ပှၤလၢအသံသ့ၣ်တဖၣ်အဂီၢ်မ့ၢ် ပှၤလၢဟ့ၣ်လီၤသးသ့ၣ်တဖၣ်န့ၣ် အတၢ်မိၣ်န့ၢ်သးလီန့ၣ်မ့ၢ်ဒၣ် ပှၤကညီန့ၣ်ကအိၣ်ဒီးကစၢ်ထံကီၢ်ဒၣ်ဝဲမး ကိးဝဲ ประเทศ န့ၣ် ထံကီၢ်မးနီၤ ต้องการการปกครองของกะเหรี่ยง အဝဲန့ၣ် လိၣ်ဝဲ ခီမ့ၢ်အိၣ်ဒီးကစၢ်ထံကီၢ်ကစၢ်ပၢလီၤသးမးနီၤ အဝဲ ต้องการการอยู่ด้วยเสรีภาพ အိၣ်မူဒ်သိးလၢသဘျ့ ခီမ့ၢ်ပှၤတဟဲပၢနၤနီတဂၤဘၣ်မးနီၤ กะเหรี่ยง อันนี้ชัดเจน အဃိန့ၣ်မ့ၢ်တၢ်တခါလၢလီၤတံၢ်လီၤဆဲးမးတဲဝဲ ก็แล้วบางส่วนเนี่ยที่เขาแบบการเมืองก็มองการเมืองข้างหน้าไม่ชัดเจนเนี่ยเขาจะพูดหลายๆแบบ แต่เราไม่ต้องมองอะพวกเนี้ย အခီမီဒီးပှၤတနီၤဒၣ် တၢ်ထံရူၢ်ကီၢ်သဲး အတၢ်အုၣ်အထံကီၢ်ဂ့ၢ်တၢ်တီၢ်တအိၣ်လီၤတံၢ်လီၤဆဲးအဃိန့ၣ် ကွၢ်ဆူညါဒီးတထံၣ်အီၤဒီးဟးတဲလဲလဲလဲန့ၣ် ခီမီတၢ်လီၤတံၢ်လီၤဆဲးဒၣ်ဝဲနီၢ်ကီၢ်န့ၣ် တဲဝဲဒၣ် ပတလိၣ်ကွၢ် ပတလိၣ်တဲလီၤဝဲဒၣ်တဖၣ်န့ၣ် ပဘၣ်အိၣ်ဒီးကစၢ်ထံရူၢ်ကီၢ်သဲးလီၤတံၢ်လီၤဆဲးမးနီၤ มันเสียเวลาเปล่า ๆ မ့ၢ်ဒၣ်တၢ်လၢမၤလၢာ်ဘၣ်တၢ်ဆၢကတီၢ်လီၤမးနီၤ. အဃိန့ၣ်ဒီး အဝဲက့ၤကဒီးလၢပှၤလၢအပဲာ်ထံနီၤဖးတၢ်မုၢ်ကီၢ်တဂၤနီၤ เพราะฉะนั้นเขาก็อาจจะมีความหวังว่าไอ้สถา အခီမီန့ၣ် အဝဲက့ၤကဒီးလၢပှၤလၢအတဲဝဲဒၣ် အဝဲတဲဒ်သိးလၢ ပအူတီနံၤတဲဝဲလီၤ ပှၤတဂၤဒီးအလီၤဆီတအိၣ်ဘၣ်မးနီၤ, အလီၤဆီတအိၣ်ဘၣ်, ဒီး အဝဲန့ၣ် အတၢ်ဂ့ၢ်တၢ်ကျိၤဒ်ဝဲန့ၣ်လီၤ. အိၣ်ဒၣ်လၢပှၤလၢအခဲအံၤဒီးဟဲတဲတၢ်ဒ်သိးလၢပှၤလၢဟဲဂံၢ်ဘါတၢ်တဒူၣ်မးနီၤ. ဒီးအဝဲန့ၣ် အဝဲလၢဂၤတခါယအဲၣ်ဒိးတဲပၠးသုလၢ လဲၤတုၤဖဲလဲၣ်တခါလဲၤဝဲလဲၣ် အဝဲဒီးန့ၣ် ယကပၠးသုလၢ ခီလၢအတဲတဖးထီညါအဃိန့ၣ် ယကတဲန့ၢ်သုပူၤကုာ်ပူၤကုာ်လီၤမးနီၤ. အဝဲန့ၣ် မ့ၢ်ဃာ်လၢထံဂ့ၢ်ကီၢ်ဂ့ၢ်န့ၣ် အဝဲဒၣ်ဒီးအဝဲပၠးဝဲတခါလၢ အဝဲဒၣ်တခါအံၤတမ့ၢ်ဘၣ်နီၤ, အဝဲဒၣ်အတၢ်ဂ့ၢ်န့ၣ်အိၣ်ခံခါန့ၣ်, ဒီးအဂၤတမံၤအီၤဒုန့ၣ် ခီမီတမံၤတမံၤအီၤဒုန့ၣ် တၢ်လၢအဲၣ်ဒိးတဲအီၤဒုန့ၣ် အဝဲန့ၣ်မ့ၢ်ဒၣ်ပှၤပဲာ်ထံနီၤဖးဝဲဒၣ်လၢ ကီၢ်သူလ့ၤတၢ်ဘိးဘၣ်တၢ်သဘျ့လၢသုးခိၣ်နၢၤဒါမၤဝဲဒၣ် ဒီး အဝဲန့ၣ် အဝဲတဲဝဲဒၣ်ဒီးဘၣ်ဃးလၢ အဝဲ KNU အတၢ်ဘၣ်ဂံၢ်ဂူာ်မးနီၤ. ခဲခဲန့ၣ် ပှၤကညီကျါန့ၣ် ခဲအံၤန့ၣ် ထံရူၢ်ကီၢ်သဲးန့ၣ်အိၣ်ခံခါလီၤ. ခဲန့ၣ် ထံရူၢ်ကီၢ်သဲးလၢ ကအိၣ်ဃုာ်အီၣ်ဃုာ်ဒီးကီၢ်ပယီၤတခါဒီး ကမၤန့ၢ်ကစၢ်ကီၢ်လီၤဆီတခါလီၤမးနီၤ. အဃိန့ၣ်ဒီး ခဲခဲဒုးအိၣ်ခံခါမးနီၤ. အဃိန့ၣ်ဒီး တၢ်အဝဲအတၢ်ခါန့ၣ်အိၣ်ခံကုာ်ညါမး အဝဲတကုာ်အီၤဒုန့ၣ် ယကတဲလၢခံဘျီ, အဝဲတကုာ်န့ၣ် ယကတဲလၢခံတဘျီ တၢ်တခါအီၤဒုန့ၣ် တဲဆိန့ၢ်သုတၢ်တကုာ်အံၤ, ဒီးအတၢ်ဂ့ၢ်မိၢ်ပှၢ်န့ၣ် အိၣ်ဒီးတၢ်ဂ့ၢ်ဒူၣ်လီၤ. အဝဲ အဃိန့ၣ် တၢတထံၣ်န့ၣ် ဘၣ်မနုၤဃိလၢယိၤန့ၣ် ဘၣ်ပာ်ဖျါထီၣ်ဝဲတၢ်ဂ့ၢ်သ့ၣ်တဖၣ်လဲၣ်န့ၣ် နီၣ်ဂံၢ်တၢန့ၣ် တဂၤလၢတၢ်ဆိကမိၣ်န့ၣ် နီၣ်ဂံၢ်တၢန့ၣ် ဒ်သိးဝဲပှၤကညီဖိသ့ၣ်တဖၣ်န့ၣ် ကသ့ၣ်ညါဝဲဒၣ် ပှၤအိၣ်လၢယိၤကီၢ်သ့ၣ်တဖၣ်န့ၣ် ကသ့ၣ်ညါဝဲဒၣ်လၢ ပှၤကညီန့ၣ် တၢ်အိၣ်ဆၢထၢၣ်န့ၣ်အိၣ်ခံဒူၣ်, တၢတဒူၣ်န့ၣ် အိၣ်ဆၢလၢတၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤ, အဝဲတဒူၣ်န့ၣ်န့ၣ် ကအိၣ်ဒီးကစၢ်ထံကီၢ်လီၤဆီဒၣ်ဝဲမးနီၤ. အဝဲန့ၣ် တၢတထံၣ် ယဆိကမိၣ်န့ၣ်ယိၤန့ၣ် အဲၣ်ဒိးဝဲလၢအထံဖိကီၢ်ဖိသ့ၣ်တဖၣ် အကမျၢၢ်သ့ၣ်တဖၣ်န့ၣ် ကသ့ၣ်ညါထွဲဘၣ်ဃးပှၤကညီတၢ်ဂ့ၢ်ဝဲအံၤတခါမးနီၤ. အဝဲန့ၣ် ယဆိကမိၣ်အတၢ်ဂ့ၢ်တၢ တၢ်ဂ့ၢ်မိၢ်ပှၢ်န့ၣ် တၢ်ဂ့ၢ်ဝဲန့ၣ်လီၤ. ဘၣ်မနုၤလဲၣ် တၢ်လၢယိၤအီၤဒုန့ၣ် အအိၣ်ဒီးပှၤကညီဒီဖးယံာ်ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် အတနၢ်ပၢၢ်ဝဲလီၤတံၢ်လီၤဆဲးဘၣ်. နာ်က့လၢယိၤန့ၣ် အါတက့ၢ်န့ၣ် အဆိကမိၣ်ပှၤကညီန့ၣ် အဒုးထံဒုးကီၢ်လီၤ. နာ်က့န့ၣ် နာ်က့အီၤဒုန့ၣ် ခဲခဲအီၤဒုန့ၣ် ခီဖျိလၢ KNU အီၤန့ၣ် အိၣ်ဆၢလၢ တၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤအဃိန့ၣ် လၢယိၤတနီၤအဂီၢ်န့ၣ် တၢ်ဆိကမိၣ်န့ၣ်ကမၣ် တၢ်ဆိကမိၣ်န့ၣ် အကမၢကမၣ်ဘၣ်သးအံၤမး. အဃိန့ၣ်ဒီး KNU န့ၣ် အမ့ၢ်အိၣ်ဆၢထၢၣ်ဝဲလၢတၢ်အိၣ်ဃုာ်အီၣ်ဃုာ်ဒီးပယီၤလၢဒ်သိးကီၢ်အမဲရကၤန့ၣ် KNLA သ့ၣ်တဖၣ်ကဘၣ်ပာ်လီၤက့ၤတၢ်စုကဝဲၤခဲလၢာ်လီၤလၢခံကတၢၢ်န့ၣ် မ့ၢ်ယဲသိးအမဲရကၤန့ၣ်မးနီၤ. နာ်က့အီၤဒုန့ၣ် မ့ၢ်မၤဒ်သိးလၢ Ethiopia ဒီး KNLA KNDO န့ၣ် ကအိၣ်ဒံးယဲ နာ်က့န့ၣ် ကဘၣ်အိၣ်ဝဲဒၣ်လၢထံကီၢ်သုးဖီလာ် အဝဲန့ၣ် ထံကီၢ်သုးဖီလာ် ကဘၣ်အိၣ်ဝဲဒၣ်လၢထံကီၢ်သုးဖီလာ်. အဃိန့ၣ်ဒီး နမ့ၢ်ကွၢ်ဒ်သိးလၢယိၤဒိၣ်နာ်က့န့ၣ် ကပျးသုန့ၣ် ယိၤဒိၣ်န့ၣ် ခဲခဲယိၤဒိၣ်န့ၣ် မၤဝဲအတၢ် အဝဲအိၣ်သူၣ်လီၤသးမုၢ်နံၤ ယိၤဒိၣ်တဒူၣ်အံၤန့ၣ် ကၠီယီၢ်စုးန့ၣ် အသူၣ်ထီၣ်အသုးခါန့ၣ် အပှၤအိၣ် 200 300 လီၤပှၤဂၤအံၤ နာ်က့ခဲခဲအပှၤအိၣ်လၢ 1000 1000 လံနီၤ. အဃိန့ၣ်ဒီး တၢ်သံကွၢ်ထီၣ်ဒီးယိၤဒိၣ်နာ်က့န့ၣ် အိၣ်ခံဖုယံၤ ယိၤဒိၣ်န့ၣ် အမ့ၢ်မၤဝဲတၢ်အိၣ်ဃုာ်အီၣ်ဃုာ်ဒီးပယီၤန့ၣ် အကဘၣ်ပာ်လီၤတၢ်စုကဝဲၤက့လီၤ အမ့ၢ်မၤဒ်သိးအမဲရကၤန့ၣ် ဒီး မ့ၢ်ဂ့ၤဘျီဒုန့ၣ်န့ၣ် ယိၤဒိၣ်န့ၣ် အမ့ၢ်မၤဒ်သိးလၢတၢ်အိၣ်ဃုာ်အီၣ်ဃုာ်ယဲသိးလၢ Ethiopia ဒီးအသုးန့ၣ်ကအိၣ်ယိၤ နာ်က့ကဘၣ်ဝဲဒၣ်လၢပယီၤသုးဖီလာ်တဆီဒံး. နာ်က့န့ၣ် တၢ်လၢယိၤဒိၣ်န့ၣ် နမ့ၢ်ကနၣ်လၢအတဲတၢ်ဃဲဃဲန့ၣ် ယိၤဒိၣ်န့ၣ် ယိၤဒိၣ်န့ၣ် နမ့ၢ်ကနၣ်လၢအတဲတၢ်ဃဲဃဲန့ၣ် ယိၤဒိၣ်န့ၣ် တၢ်တီအိၣ်လၢကမၤကစၢ်ထံကစၢ်ကီၢ်လီၤဆီယံလီၤ. အဃိန့ၣ်ဒီး အဝဲပယီၤကီၢ်တၢ်ဂ့ၢ်န့ၣ် အတကတၢၢ်ဖဲမုၢ်ဆ့ၣ်မုၢ်ဂီၤဖဲဘၣ်. အတကတၢၢ်ဖဲတၢ်တသီက့သီတီၢ်ပူၤဘၣ်. ကလဲၤဖးယံာ်ဒံး ကလဲၤဖးယံာ်ဒံး. အဂၤတမံၤအီၤဒုန့ၣ် ပဘၣ်နၢ်ပၢၢ်လၢ တၢ်သံကွၢ်ဒီးဘၣ်မနုၤဃိလၢပယီၤန့ၣ် တမၤပျဲးဝဲဒၣ်ပှၤလၢအထီဒါသ့ၣ်တဖၣ်လဲၣ်န့ၣ် တၢ်စံးဆၢန့ၣ်ညီညီဖိလီၤ. ပှၤလၢအဖီၣ်တၢ်စုကဝဲၤလၢကီၢ်ပယီၤဒီတဘ့ၣ်ကိးဖုဒဲးန့ၣ် အမ့ၢ်တဆၢထၢၣ်လၢထံသဘျ့ကီၢ်သဘျ့ဘၣ်န့ၣ် ပှၤသ့ၣ်တဖၣ်အံၤကဲထီၣ်ဝဲတီၢ် ကလီၤဝါကိးဝဲဒၣ်လၢ buffer zone ကဲထီၣ်ဝဲဒၣ်တီၢ်လၢပှၤလၢအအိၣ်လၢပယီၤကီၢ်ဒၣ်န့ၣ် အခီမီန့ၣ် ကဲထီၣ်ဝဲလၢတီၢ်ဒီး အခီမီန့ၣ် ခီလၢကီၢ်ပယီၤန့ၣ် အိၣ်ဘူးဝဲဒၣ်ယိၤကီၢ်ဒီး အိၣ်ဘူးဝဲဒၣ်ယိၤကီၢ်အဃိန့ၣ် ကဲထီၣ်ဝဲဒၣ်တီၢ်လၢယိၤဒီးပယီၤဘၢၣ်စၢၤ ကညီမ့ၢ်ဂ့ၤ ယိၤဒိၣ်မ့ၢ်ဂ့ၤ ကရံၣ်နံၤမ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်တီၢ်လၢ ပှၤကီၢ်ခံဘ့ၣ်န့ၣ် အဘၢၣ်စၢၤ, အခီမီန့ၣ် နတၢ်ဒုးတစးအီၤန့ၣ် နကဲထီၣ်ဝဲတီၢ်လီၤ buffer zone ကိးလီၤကိးဝဲဒၣ်, ဒီးပှၤလၢအအိၣ်ဘူးဝဲဒၣ်လၢ India ကီၢ်ရၢၢ်န့ၣ် အကဲထီၣ်ဝဲတီၢ်လၢပယီၤကီၢ်ဒီး India အဂီၢ်, ပှၤအိၣ်ဘူးလၢ Chin ကီၢ်ရၢၢ်န့ၣ် ကဲထီၣ်ဝဲတီၢ်လၢ Chin ဒီးပယီၤအဂီၢ်အဝဲန့ၣ် အမ့ၢ်တဂဲၤတဆၢလၢထံသဘျ့ကီၢ်သဘျ့ဘၣ်န့ၣ် အဝဲန့ၣ်ကဲထီၣ်ဝဲတီၢ် ကဲထီၣ်ဝဲတီၢ်, ဒီးပှၤအိၣ်ဝဲဒၣ်လၢတရူးကီၢ်ဆၢသ့ၣ်တဖၣ်န့ၣ် ကဲထီၣ်ဝဲတီၢ်လၢတရူးဒီးပယီၤအဘၢၣ်စၢၤ, ကိးလီၤကိးလၢ buffer zone အဝဲန့ၣ် အခီမီန့ၣ် တၢ်လၢပယီၤပာ်ဃာ်ဝဲဒၣ်ပှၤဖီၣ်တၢ်စုကဝဲၤန့ၣ် အဘျုးအဖှိၣ်မးပာ်ဃာ်ဝဲလီၤ. အဘျုးအဖှိၣ်မ့ၢ်တအိၣ်ဘၣ်န့ၣ် မ့ၢ်အဲၣ်ဒိး crush ဝဲကလီဒီး မ့ၢ်အဲၣ်ဒိးမၤသဘှံးဝဲန့ၣ် မၤဝဲန့ၣ်ယိာ်, အခီန့ၣ် အတမၤဝဲဘၣ်န့ၣ် ခီဖျိတၢ်ကဲဘျုးအိၣ် ဒီးအဂၤတမံၤဒီး ဘၣ်ဃးလၢတၢ်စုကဝဲၤန့ၣ် ပထံၣ်တၢ်စုကဝဲၤန့ၣ် သ့ၣ်တဖၣ်အဂ့ၤမး, တၢ်စုကဝဲၤန့ၣ် ဘၣ်မနုၤပှၤသ့ၣ်တဖၣ်အံၤန့ၣ် ပှၤဘၣ်ဆါန့ၢ်အီၤတၢ်စုကဝဲၤ လၢအဂ့ၤအပတီၢ်ထီသ့ၣ်တဖၣ်အံၤလဲၣ်န့ၣ် ခီဖျိပှၤသ့ၣ်တဖၣ်အံၤန့ၣ် နမ့ၢ်တဂဲၤဆၢထံသဘျ့ကီၢ်သဘျ့န့ၣ် နကဲဝဲဒၣ်တီၢ်, နကဲထီၣ်ဝဲဒၣ်တီၢ်တခါလၢအကဲဘျုးကဲဖှိၣ်နဂီၢ်အဃိန့ၣ် ပှၤသ့ၣ်တဖၣ်ဒ်သိးအတလီၤတူာ်ဘၣ် ဒ်သိးအပှၤတလီၤစှၤအဃိန့ၣ် ပှၤကဘၣ်ဟ့ၣ်အီၤတၢ်စုကဝဲၤလီၤ. တၢ်စုကဝဲၤမ့ၢ်တအိၣ်ဘၣ်န့ၣ် အတညီဘၣ်လၢသုသ့ၣ်ဂီၢ်န့ၣ်, အခီမီတၢ်ကဲဘျုးကဲဖှိၣ်န့ၣ်တအိၣ်ဘၣ်, အဝဲန့ၣ်တခါမးနီၤ, အဒိ နမ့ၢ်ကဲထီၣ်ဝဲဒၣ် နမ့ၢ်ဂဲၤဆၢလၢထံသဘျ့ကီၢ်သဘျ့ ဒ်သိးလၢသုးခိၣ်နၢၤဒါဂဲၤဆၢထၢၣ်လၢထံသဘျ့ကီၢ်သဘျ့န့ၣ်, ပှၤလၢအသုးလၢအိၣ်လၢဝဲဒၣ်လၢကီၢ်ခံဘ့ၣ်ဘၢၣ်စၢၤ, ကီၢ်ခံဘ့ၣ်ဘၢၣ်စၢၤန့ၣ် ဝဲန့ၣ် နတၢ်ပၢၢ်ဆၢန့ၣ် အတကဲထီၣ်ဝဲဒၣ်တီၢ်လၢၤဘၣ်, အကဲထီၣ်ဝဲလၢတိၤ, ခီမီနကဘၣ်နၢ်ပၢၢ်တီၢ်ဒီးတိၤန့ၣ် ဒ်သိးဘၣ်နီၤ, အဝဲန့ၣ် တုၤလၢတၢ်လၢတီၢ်ဃီဒုန့ၣ်, တၢ်လၢတီၢ်ဃီဒုန့ၣ် အကဲထီၣ်ဝဲဒၣ် ခီမီန့ၣ် နမ့ၢ်အိၣ်ဘူးလိာ်သး အဒိပယီၤန့ၣ် ကဲထီၣ်ခဲကီၢ်ပယီၤဒီး ယိၤကီၢ်ကီၢ်ဆၢန့ၣ် ပှၤကညီသုးတအိၣ်လၢၤဘၣ်. ပှၤကညီသုးကဲထီၣ်က့ၤပယီၤသုးလၢကၠီဘျီလီၤ. အဝဲန့ၣ်လၢခါဆူညါန့ၣ် ယိၤဒီးပယီၤန့ၣ် ကဘၣ်ကွၢ်ဆၢၣ်မဲာ်လိာ်သးန့ၣ် တၢ်ဒုးကကဲထီၣ်တဘျီဘျီလီၤ. ယိၤဒီးပယီၤန့ၣ် မ့ၢ်ကွၢ်လီၤတံၢ်လီၤ. ပဟ့ၣ်တၢ်ဒုးဝဲအသိးလၢ Cambodia န့ၣ် Cambodia န့ၣ် ခီဖျိပှၤတအိၣ်ဘၢၣ်စၢၤနီတဂၤဘၣ်အဃိန့ၣ်ဒီး နဟီၣ်ခိၣ်ယၤဟီၣ်ခိၣ် နကစၢၢ်ယကစၢၢ်န့ၣ် ခးလိာ်သးဒီးယိၤသံ ယန့ၣ်မ့ၢ်နီၤ. အဃိန့ၣ်ဒီး ခီဖျိလၢတီၢ်တအိၣ်ဘၣ်အဃိန့ၣ်ဒီး ကဲထီၣ်တၢ်ဒုးယၤ ခဲခဲအံၤန့ၣ် စးထီၣ်လၢသူမှဲကျိန့ၣ် လီၤဝဲတုၤလၢဆူဖီတုၤလၢရနီန့ၣ် တဲသု, ကီၢ်ဆၢလၢယိၤဒီးပယီၤန့ၣ် မၤဝဲတၢ်သးလီၤပလိာ်တန့ၢ်ဘၣ်န့ၣ် အိၣ်တဂၤတီၢ်ဘၣ် တဲသု. အဝဲန့ၣ် တၢ်ဝဲန့ၣ် မုၢ်တနံၤအကီၢ်လၢအဒိပှၤကညီမ့ၢ်တအိၣ်ဒီးထံကီၢ်ဘၣ်, မ့ၢ်အိၣ်က့ၤထဲပယီၤလဲၤလဲၤလီၤန့ၣ် အဝဲန့ၣ် ယိၤဒီးပယီၤန့ၣ် ကတဒးလိာ်သးန့ၣ်လီၤတံၢ်လံ. တၢ်ဝဲန့ၣ်ယိၤထံၣ်ဝဲ ဒီးပယီၤစ့ၢ်ကီးထံၣ်ဝဲလီၤ. ပယီၤစ့ၢ်ကီးထံၣ်အဃိန့ၣ် ပယီၤန့ၣ် ပာ်ဃာ်ဝဲဒၣ်ပှၤကညီလၢကဖီၣ်တၢ်စုကဝဲၤသ့ၣ်တဖၣ်ဖဲန့ၣ်, ခီမီန့ၣ် မ့ၢ်ထီၣ်ခးဝဲခးဝဲသ့, တခးဝဲဘၣ် ပာ်ဃာ်ဝဲဒၣ်ခီမီ အကဲဘျုး, ခီမီန့ၣ် ပမ့ၢ်တဲတၢ်ကတိၤလၢန့ၣ် အတဆါနၤတဆါယၤဘၣ် ခီမီန့ၣ် လၢယိၤတပၤဒီးတဆါဘၣ် လၢပယီၤတပၤဒီးတဆါဘၣ် ပှၤဒ်န့ၣ်အိၣ်ဒၣ်ဝဲ, အခီမီန့ၣ် အလဲၤသးယါန့ၣ်မး ကဲထီၣ် အကဲသးယါန့ၣ်မး အဃိန့ၣ် ကၢ်သိးလၢခဲခဲယါသိးလၢ ကူကြ့ၢ်ခံလၢ အဝဲကီၢ်သူလ့ၤပဒိၣ်ဘိးဝဲတၢ်လီၢ်န့ၣ် တၢ်လီၢ်တက့ၢ်န့ၣ် အဝဲတက့ၢ်န့ၣ် ပယိၤတဲဝဲဒၣ်လၢအကီၢ်လီၤ. နာ်က့ အဝဲတဲဝဲဒၣ်သုတၢ်န့ၣ် သုဝဲဒၣ်န့ၣ် သုတၢ်န့ၣ် တလၢဝံၤဒၣ် အဝဲဒၣ်သုကီၢ်ဒံး ခီမီန့ၣ် အဲၣ်ဒိးဝဲဒၣ်လၢကူကြ့ၢ်ခံလၢတၢ်ဆီလီၤအခါန့ၣ် ကဘၣ်လဲၤသုးဝဲဆူညါတစဲး ကဘၣ်က့ၤသုးဝဲလၢတၢ်ကိးပူၤတစဲးမး ယန့ၣ် အဒီးအဝဲန့ၣ်လၢတၢ်ဘၣ်ဂ့ၢ်ပူၤ အဝဲန့ၣ်ဒီး ခါဆူညါဒီးပှၤကညီသုးမ့ၢ်တအိၣ်လၢၤဘၣ်န့ၣ် ကူကြ့ၢ်ခံမ့ၢ်ဂ့ၤ တၢ်လီၢ်တဘျုးတီၤန့ၣ် ကကဲတၢ်ဘၣ်ဂ့ၢ်ပူၤ ကီၢ်ပယီၤဒီးယိၤန့ၣ် တၢ်ကဘၣ်ဂ့ၢ်ပူၤကိၣ်ထီဘိလီၤ. အဟ့ၣ်တၢ်ဒိယဲသိးလၢယိၤဒိၣ်ကီၢ်ဆၣ်လၢယဲသိးလၢဝးလဲၤအိၣ်နာ်က့န့ၣ် တၢ်ဒုးဘူၣ်ကကဲထီၣ် တၢ်ဒုးဘူၣ်ကကဲထီၣ် မးမးလီၤ အဝဲန့ၣ် အဝဲန့ၣ် ပှၤပာ်ဃာ်ဝဲဒၣ်ပှၤသ့ၣ်တဖၣ်လၢကကဲထီၣ်ဝဲဒၣ် တီၢ် ကီးလၢ buffer zone မးနီၤ အဒိတမ့ၢ်ကဲလဲၤလၢထံသဘျ့ကီၢ်သဘျ့လံဘျီန့ၣ်နီၤ အဒိယိၤဒီးပှၤကညီဒီးတၢ်ဂ့ၢ်ကီတအိၣ်ဘၣ် မ့ၢ်ယၤခီယိၤမ့ၢ်တဲဝဲတၢ်လီၢ်မ့ၢ်လဲၢ်တစဲးဒီး နသုးန့ၢ်အီၤတစဲးလီၤ ဘၣ်မနုၤလဲၣ် တၢ်လီၤဆီတအိၣ်ဘၣ်ပှၤကညီဒုန့ၣ် ခီမီန့ၣ် တၢ်လီၢ်တက့ၢ်န့ၣ် အအိၣ်ဝဲလၢယိၤကီၢ်ဂ့ၤ အအိၣ်ဝဲလၢကီၢ်သူလ့ၤဂ့ၤန့ၣ် အကဲပှၤကညီဖိလီၤန့ၣ် ကဲပှၤကညီဖိအဃိန့ၣ် နမၤဝဲတၢ်သးလီၤပလိာ်န့ၣ်မး ခီမီဒီး နမ့ၢ်သုးန့ၢ်ယိၤတက့ၢ်န့ၣ် ဟီၣ်ခိၣ်လၢအဝဲတပၤန့ၣ် အကဲပှၤကညီဟီၣ်ခိၣ်လဲၣ်ဒီး တကဲယိၤဟီၣ်ခိၣ်ဝဲ အခီမီဒီး ခီမီဘၣ်ဃးလၢတၢ်ကဲဘျုးကဲဖှိၣ်န့ၣ်လၢ ပှၤကညီဖိဂီၢ်န့ၣ် အတၢ်ကဲဘျုးကဲဖှိၣ်အိၣ်လီၤ ယိၤန့ၣ်ဂ့ၤ အကဲဘျုး အခီမီအကဲပှၤကညီဟီၣ်ခိၣ် ကီၢ်သူလ့ၤန့ၣ်ဂ့ၤ အကဲပှၤကညီဟီၣ်ခိၣ်လီၤ အဃိယိၤမ့ၢ်တဲဝဲသုးန့ၢ်သးဖဲန့ၣ်လီၤဒီး နမၤက့ၤ demarcation အဝဲထံဆၢကီၢ်ဆၢလၢလီၤတံၢ်လီၤဆဲး လၢခါဆူညါအဂီၢ်ဒ်သိးတၢ်ဂ့ၢ်ကီတအိၣ်လီၤ နမၤက့ၤသ့လီၤန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် အဝဲန့ၣ်လၢပှၤကညီဖိဂီၢ်န့ၣ် တၢ်ကဲဘျုး နမ့ၢ်ဂဲၤလဲၤလဲၤဂဲၤလိာ်လၢထံသဘျ့ကီၢ်သဘျ့န့ၣ် အဝဲန့ၣ်ကကဲထီၣ်ဝဲဒၣ်လၢတိၤ ပှၤကိးဝဲလၢတိၤ တိၤလၢအဃိမးန့ၣ် ပှၤကညီဖိန့ၣ် ကဲထီၣ်က့ၤဝဲဒၣ်လၢ အိၣ်ဝဲဒၣ်လၢယိၤကီၢ်ဒီးကီၢ်ပယီၤအဘၢၣ်စၢၤ အခီမီန့ၣ် လၢယိၤကီၢ်ဒီးကီၢ်ပယီၤအဘၢၣ်စၢၤန့ၣ် ထံကီၢ်အိၣ်ဖျဲၣ်ထီၣ်ဝဲတဘ့ၣ်န့ၣ် ကီၢ်သူလ့ၤ အဝဲန့ၣ် ကီၢ်သူလ့ၤန့ၣ် ကဲထီၣ်က့ၤဝဲဒၣ်တိၤလၢ ပယီၤဒီးယိၤအဂီၢ်ခီမီန့ၣ် ပယီၤန့ၣ် ကဟဲဝဲဒၣ်လၢဆူယိၤကီၢ်ဟီန့ၣ် အကဘၣ်ဟဲခီဖျိဝဲဒၣ် ကီၢ်သူလ့ၤ ယိၤန့ၣ် အကလဲၤဆူ ပယီၤကီၢ်ဟီဒုန့ၣ် အကဘၣ်လဲၤခီဖျိဝဲကီၢ်သူလ့ၤ အဃိန့ၣ် ကဲထီၣ်က့ၤဝဲတိၤ အဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် ပှၤကညီတၢ်အဝဲန့ၣ် အဝဲန့ၣ် နကကဲထီၣ်ဝဲတိၤ ခီမီန့ၣ် ပှၤကဘၣ်သူနၤလီၤ ပှၤမ့ၢ်သူနၤဟီဒုန့ၣ် တၢ်ကဲဘျုးကဲဖှိၣ်အိၣ်လီၤ မ့ၢ်ယၤ အဝဲန့ၣ် ခီမီန့ၣ် ယိၤန့ၣ် အမ့ၢ်ကဆါန့ၢ်တၢ်ဖိတၢ်လံၤဆူပယီၤန့ၣ် အဝဲကဘၣ်လဲၤခီဖျိကီၢ်သူလ့ၤ ဒီးကီၢ်သူလ့ၤနာ်က့န့ၣ် ကန့ၢ်ဝဲတၢ်ခိတၢ်သွဲ ကန့ၢ်ဝဲကျိၣ်စ့ခဲနုာ် ပယီၤနာ်က့န့ၣ် အဝဲမ့ၢ်ကဆါဝဲတၢ်ဖိတၢ်လံၤ အဝဲမ့ၢ်လိၣ်ဘၣ်တၢ်တခါခါန့ၣ် မ့ၢ်ဘၣ်လီၤလၢဆူၣ်ယိၤကီၢ်န့ၣ် အဝဲကဘၣ်ဟဲလီၤခီဖျိကီၢ်သူလ့ၤ ဒီးကီၢ်သူလ့ၤန့ၣ် ကဘၣ်န့ၢ်ဝဲဒၣ်ကျိၣ်စ့ တၢ်ဟဲနုာ် အဝဲန့ၣ်ကဲထီၣ်ဝဲ တိၤ မ့ၢ်နီၤ အဝဲန့ၣ်ကဲထီၣ်ဝဲတိၤ အဝဲန့ၣ်ဘၣ်ဃးလၢထံဂ့ၢ်ကီၢ်ဂ့ၢ်လၢပကဘၣ်နၢ်ပၢၢ်အီၤမ့ၢ်နီၤ အဝဲန့ၣ် နမ့ၢ်ဂဲၤလိာ်တၢ်လၢတၢ်အီၣ်ဃုာ်အီၣ်ဃုာ်အသးလၢ KNU မၤဝဲခဲကဲန့ၣ် ပှၤကညီန့ၣ် ကဘၣ်ကဲတီၢ်လီၤကၠိလီၤ တဂၤလၢယတၢ်ထံၣ်န့ၣ် ကဲတီၢ်ထီဘိလီၤ အတကဲဘၣ်တိၤဘၣ်. တုၤလၢနကဲတီၢ်လံဘျီန့ၣ် တၢ်ကဲဘျုးကဲဖှိၣ်တအိၣ်ဘၣ် တီၢ်န့ၣ် မ့ၢ်အိၣ်ဆၢထၢၣ်လၢပှၤဘၢၣ်စၢၤန့ၣ် ခီမီန့ၣ် နမ့ၢ်လီၤလံၤထီၣ်စဲးအီၤဒီး ပှၤဖူသီထီၣ်နၤရဲၣ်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  ခီမီ နမ့ၢ်လီၢ်လံၤဒီး ပှၤလဲၤမၤန့ၢ်ကသံၣ်ထံဒီး ပှၤက့ၤဖူသီထီၣ်နၤ မ့ၢ်ကါတဘ့ၣ် သ့ၣ်ဘၣ်မ့ၢ်ကါတဘ့ၣ်ဘ့ၣ်ဒီး ပှၤလဲၤဖီၣ်န့ၢ်နၤ ပှၤက့ၤတီၢ်တံၢ်ထီၣ်က့ၤနၤယဲလီၤ. ခီမီန့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်မး နကဲတီၢ်န့ၣ် မ့မ့ၢ်လၢနမ့ၢ်ကဲဝဲတိၤဂီၤဒုန့ၣ် ပှၤဟဲ တုၤလၢနမ့ၢ်ကဲထီၣ်တိၤလီၤခီမီန့ၣ် နအိၣ် နတအိၣ်ဘၣ်န့ၣ်တသ့ဘၣ် ခီမီန့ၣ် ပှၤသူနၤဘၣ်ဆၣ်သနာ်က့န့ၣ် နန့ၢ်ဘၣ်တၢ်ဘျုးတၢ်ဖှိၣ်မး အပိၢ် တၢ်အိၣ်သးန့ၣ် အလဲၤယါန့ၣ်မး ပတဲလဲၣ် မ့ၢ်ကဲဝဲဒၣ်ပှၤခၢၣ်စးတဖုမး ပတဲမးလၢကဲပှၤခၢၣ်စး ပှၤခၢၣ်စးတဖုမ့ၢ်တအိၣ်ဘၣ်ဒီး ကီၢ်ခၢၣ်စးတဘ့ၣ်မ့ၢ်တအိၣ်ဘၣ်ဒီး ပှၤခံဒူၣ်န့ၣ် ခီမီန့ၣ် လၢအဂီၢ်န့ၣ် ကဲတၢ်ဂ့ၢ်ကီမး တဲကဲထီၣ်ကီၢ်ခၢၣ်စး အဃိန့ၣ် ကဲပှၤကညီဖိန့ၣ် တၢ်ပၢၢ်ဆၢန့ၣ် ကဘၣ်နၢ်ပၢၢ်အီၤဒၣ်ဝဲန့ၣ် အဝဲန့ၣ်ဒီး အဝဲန့ၣ်တၢ်တခါလၢယအဲၣ်ဒိးဟ့ၣ်ခီနီၤ အဝဲန့ၣ် ယိၤဒိၣ်အသုးသ့ၣ်တဖၣ်န့ၣ် တၢ်သံကွၢ်ဒီးကပာ်လီၤတၢ်စုကဝဲၤဧါ, ယဆိကမိၣ်န့ၣ် တပာ်လီၤစုကဝဲၤညီညီဘၣ်ဒိၣ် အဃိန့ၣ်တခါမးနီၤ အဝဲန့ၣ်ဘၣ်ဃးလၢ အဝဲဒၣ်ယိၤဒိၣ်မၤဝဲဒၣ်ဒီးဖဲလၢ အဝဲန့ၣ် ပကထံၣ်ဘၣ်ဝဲဖဲဖဲန့ၣ် DKBA သုးဂ့ၢ်ဝီခိၣ်လၢအမ့ၢ်ဝဲဒၣ် စ့ဝဲန့ၣ် အဝဲလဲၤဝဲဖဲန့ၣ်ဒီး ပဘၣ်နၢ်ပၢၢ်လၢပှၤတဒူၣ်အံၤန့ၣ် အဝဲမၤ NCA ဒီးအိၣ်ဝဲဒၣ်လၢ NCA တကွီၢ်ပူၤလီၤအဃိန့ၣ် အတၢ်ရ့လိာ်သးန့ၣ် တၢ်ဂ့ၢ်ကီတအိၣ်ဘၣ်မးထံၣ်ဧါ, ခီမီတူၢ်လိာ်လိာ်သးသ့လၢအိၣ်သးယၢ်ခီယၢ်ခီမးနီၤ, အဝဲန့ၣ်ဒီးလၢတၢ်လီၢ်ခံဖဲန့ၣ် ပကထံၣ်ဝဲစ့ၢ်ကီးလၢအိၣ်ဒီးဖျါဝဲဖျါဝဲဒၣ်တဂၤလၢအကဲဝဲဒၣ်ကီၤလၤဝါ, အဃိန့ၣ်ဒီး ကီၤလၤဝါတဂၤအီၤဒုန့ၣ် ကဲမတၤဒုကလုာ်လဲၣ် ပတသ့ၣ်ညါ မ့ၢ်ကဲ Russia ဂီၢ်ဧါ, မ့ၢ်ကကဲဝဲဒၣ် Belarus ခွါဒီးပတဲတဘၣ်မ့ၢ်လဲၣ်, တၢ်ယဆိကမိၣ်လၢ မ့မ့ၢ်လၢ Western ဒု လၢ Europe ပှၤ Europe ဒုတမ့ၢ်ဘၣ် လၢပှၤ America တမ့ၢ် ဆိကမိၣ်အါတက့ၢ်လၢပယီၤန့ၣ်န့ၣ် ခဲခဲအဝဲမၤသကိးတၢ်လၢ Russia ဒီး Belarus အဃိန့ၣ် အဘၣ်သ့ၣ်သ့ၣ်န့ၣ် အကလဲၤဝဲလၢပှၤတဒူၣ်န့ၣ်မး အဝဲဒၣ်မ့မ့ၢ် ယဆိကမိၣ်ယဲလီၤ နာ်ယတသ့ၣ်ညါဘၣ်. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးဟ့ၣ်ခီဟ့ၣ်နီၤလၢတဟါညါအံၤမးနီၤ ဘၣ်ဃးလၢ ထံသဘျ့ကီၢ်သဘျ့အဂ့ၢ်မ့ၢ်ဂ့ၤဒီး အဝဲဒၣ်လၢတၢ်မၤသကိးတၢ်ဖဲမ့ၢ်ဂ့ၤမ့ၢ်နီၤ. အဃိန့ၣ်ဒီး က့ၤဒီးဆူညါတခါ ယကတဲပၠးကသုလၢတၢ်ဂ့ၢ်လၢအဂၤတခါ, တၢ်ဂ့ၢ်လၢအဂၤတခါအီၤဒ်န့ၣ် ခဲခဲန့ၣ် ဒ်သိး Kurdish န့ၣ် ယတဲဝံၤလံ, Kurdish န့ၣ် တုၤမ့ၢ် Assad န့ၣ် စံၣ်လၢကီၢ်ချၢလံဘျီန့ၣ်ဒီး ခီမီန့ၣ် ပှၤလၢထံကီၢ်သုးလၢမ့ၢ်ဝဲဒၣ်အိၣ်ဒၣ်လၢ Assad အစုပူၤဒီး ပှၤလၢအထီဒါဝဲဒၣ် Assad သ့ၣ်တဖၣ်အသုးန့ၣ် ပာ်ဖှိၣ်ထီၣ်လိာ်သးဒီး အဝဲသူၣ်ထီၣ်ဝဲအသုးန့ၣ် ကဲဝဲဒၣ်လီၤဘီလီၤမုၢ်က့လီၤ ဒီဒူၣ်ဒီထၢလီၤအသုးန့ၣ်. အဃိန့ၣ်ဒီး လၢန့ၣ်မ့ၢ်ညါဒီး ပှၤလၢအဒုးလီၤပှီၤဝဲဒၣ် ပှၤလၢအနီၢ်စံၣ်ဝဲဒၣ် Assad တဒူၣ်အံၤဃီန့ၣ် အကဲဝဲဒၣ်ပှၤတဖၣ်လၢ ကီၤလၤဝါကိးလၢ theocracy အကဲပှၤတဒူၣ်လၢတၢ်ဘူၣ်တၢ်ဘါကစၢ် ကဲဝဲဒၣ် Sunni အဝဲဒၣ် Sunni Islam တၢ်လၢတၢ်ဘူၣ်တၢ်ဘါ Islam န့ၣ် အိၣ်ဝဲခံဒူၣ် အိၣ်ဝဲဒၣ်အဖိဒိၣ်ဒီးအဖါတံၢ် ကိးဝဲဒၣ်လၢ Sunni တဒူၣ်ဒီး အဝဲဒၣ် Shia တဒူၣ်မ့ၢ်နီၤ အဝဲကဲဝဲဒၣ်လၢ Sunni တဒူၣ်န့ၣ် အဝဲခဲခဲန့ၣ် ဟ့ၣ်ဒီးတၢ်ကလုၢ်လၢခီမီန့ၣ် ခါဆူညါ Syria ကီၢ်န့ၣ် ကလဲၤဝဲဒၣ်လၢ theocracy ဆိကမိၣ်န့ၣ် အကလဲၤခရံာ်ဒီး လၢန့ၣ်အမဲာ်ညါန့ၣ် ပဘၣ်နၢ်ပၢၢ်လၢ ဖဲ Assad အိၣ်ဒံးအဆၢကတီၢ်န့ၣ် Kurdish န့ၣ် အိၣ်ဒီးဟီၣ်ကဝီၤနီၢ်ကစၢ်တၢ်ပၢလီၤသး ကီၤလၤဝါကိးလၢ autonomy အဃိန့ၣ် ယကတဲပၠးသုလၢဘၣ်ဃးလၢတၢ်ကတိၤတဖျၢၣ်လၢ autonomy မ့ၢ်လၢအဝဲန့ၣ် Kurdish autonomy နတုၤလၢ Assad စံၣ်လီၤဒီး ပှၤခံဒူၣ်န့ၣ် ပာ်ဖှိၣ်လိာ်သးလီၤန့ၣ် အတတူၢ်လိာ်ဝဲဒၣ် Kurdish ပှၤ Kurdish ဖိလၢအိၣ်ဒီးဟီၣ်ကဝီၤနီၢ်ကစၢ်တၢ်ပၢလီၤသးလၢၤဘၣ် ဒီးအဝဲဒုးလီၤဖျိးဝဲဒၣ် ဒီးခဲခဲန့ၣ် ဖျါလၢဝ့ၢ်အဒိၣ်တဘျုးဖျၢၣ်လံန့ၣ် အဝဲဒုးဝဲဒၣ် Kurdish န့ၣ် Kurdish န့ၣ် ဘၣ်ဂုၤခံဒီး ဘၣ်ဟ့ၣ်ဃာ်ဒီး ခဲခဲန့ၣ် ဖျါဝဲဒၣ်လၢ Kurdish ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် တအိၣ်လၢၤဘၣ်မ့ၢ်နီၤ ခီမီန့ၣ် လၢယတဲညါတဘျီလံ ခဲခဲန့ၣ် ဘၣ်ဃးလၢ ကီၢ်ခိၣ်လၢ Syria ကီၢ်ခိၣ်ထီၣ်က့ၤခဲတဂၤအီၤဒ်န့ၣ် ကီၢ်ခိၣ်ပတြီၤမ့ၢ် ပတဲမ့ၢ်လၢကီၢ်ခိၣ်ပတြီၤခဲတဂၤန့ၣ် အဝဲဃ့ဝဲဒၣ်လၢ Kurdish န့ၣ် ကဘၣ်ပာ်လီၤစုကဝဲၤလီၤမ့ၢ်နီၤ ကဘၣ်ပာ်လီၤတၢ်စုကဝဲၤလီၤ အဃိန့ၣ်ဒီး အကဲဝဲ အဝဲန့ၣ်ဒ်ဒီး အကဲဝဲတၢ်သးတမုာ်ဘၣ်လၢ Kurdish ဖိအဂီၢ်သ့ၣ်တဖၣ် ပှၤ Kurdish ဖိစံးဝဲဒၣ်ဒ်ဒီး ဘၣ်တူၢ်ဘၣ်တၢ်လဲၣ်ကိးဘၣ်သနာ်က့န့ၣ် ခီဖျိလၢခိၣ်နၢ်န့ၣ်တဃူတဖိးဘၣ် အဃိန့ၣ်ဒီး အဝဲန့ၣ် ကဲထီၣ်ဝဲတၢ်တခါ အဃိန့ၣ် ဝဲပှၤကညီနာ်က့န့ၣ် တဘၣ်ပာ်တၢ်စုကဝဲၤဘၣ်န့ၣ် တလိၣ်ဆိကမိၣ်ဘၣ်မ့ၢ် ခီမီန့ၣ် အဒိခဲခဲန့ၣ် ပှၤဒုးလိာ်သးဒီး ပှၤဒုးဝဲဒၣ် အောင်ဆန်းစုကြည် အဖှဲးဒီး မင်းအောင်လှိုင် အဖှဲးန့ၣ် အောင်ဆန်းစုကြည် အဖှဲးန့ၣ် အသုးအိၣ်ဒီဒူၣ်ညါ PDF န့ၣ် ဒီးလၢ ဖါတံၢ် မင်းအောင်လှိုင် န့ၣ် အကစၢ်သုးန့ၣ် အိၣ်ဘၣ်ယဒီဒူၣ်လၢထံကီၢ်သုးန့ၣ် အောင်ဆန်းစုကြည် အသုး လၢပကိးလၢ PDF ဒီး မင်းအောင်လှိုင် အသုး PDF မင်းအောင်လှိုင် အသုးန့ၣ် မ့ၢ်ပာ်ဖှိၣ်ထီၣ်လိာ်သးန့ၣ် ပှၤကညီတဘၣ်ပာ်တၢ်စုကဝဲၤဘၣ် တလိၣ်ဆိကမိၣ်ဘၣ်. နတၢ်ဒုးဒုးကအိၣ်ဒၣ်ဂီၢ်ခဲခဲန့ၣ် Kurdish ဒီး Syria သုးန့ၣ် အဒုးလိာ်သးလဲၣ်ကိးမး အဒုးလိာ်သးနာ်က့န့ၣ် နပှၤအါနပှၤစှၤနမၤတပ့ၢ်ဘၣ်. မ့ၢ်လၢ Syria အီၤန့ၣ် အိၣ်ဒီးကဘီယူၤ အိၣ်ဒီးတၢ်ဖိတၢ်လံၤစိၣ်လီၤမး. အခီမီဒီးမ့ၢ် Kurdish အီၤဒီးတၢ်သ့ၣ်တဖၣ်န့ၣ် တအိၣ်ဘၣ်အဃိန့ၣ်ဒီး ပှၤဒုးအီၤဒီးဘၣ်ဂုၤလီၢ်ခံ ဒီးဖျါလၢအဝဲဘၣ်ဃးလၢ ပှၤ Kurdish ဖိနီၢ်ကစၢ်တၢ်ပၢလီၤသး ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် အဝဲဒၣ် ကလီၤမၢ်ကွံာ်ဝဲဒၣ်လီၤမး ကကတၢၢ်ဝဲဒၣ်လီၤမး အဝဲန့ၣ်မ့ၢ်တၢ်သးအုးဖးဒိၣ်တခါလၢပှၤ Kurdish သ့ၣ်တဖၣ်အဂီၢ်, ဒီးယကတဲတဲဘၣ်ဃးဒီးလၢတၢ်ကတိၤတဖျၢၣ်လၢထံဂ့ၢ်ကီၢ်ဂ့ၢ်မးနီၤ, တၢ်ကတိၤတဖျၢၣ်လၢထံဂ့ၢ်ကီၢ်ဂ့ၢ် အဝဲဝ့ၢ်လၢ Kurdish ပၢဘၣ်ဝဲဒီး Syria သုးခဲခဲလဲၤထီၣ်ဒုးဝဲန့ၢ်လံမးနီၤ, ဒီးပှၤ Syria ပှၤ Kurdish သ့ၣ်တဖၣ်န့ၣ် ဘၣ်စံၣ်ဟးထီၣ်ဝံၤမးနီၤ, အဃိန့ၣ်ဒီး အဝဲန့ၣ်မ့ၢ်ဒၣ်ပှၤ Kurdish ဖိတၢ်အိၣ်မူမး ခီမီလၢတၢ်တဃူတဖိးဘၣ် ဘၣ်ဃိန့ၣ်ဒီး အဝဲန့ၣ် အဝဲန့ၣ်မ့ၢ်ဒၣ်တၢ်တခါလၢ အဝဲန့ၣ်ကွဲးဒၣ် တၢ်ဂ့ၢ်တၢ်ကျိၤဒုးကွဲး ခီမီန့ၣ် တၢ်လၢ Kurdish ခီဒုးန့ၣ် အဝဲအကျိၤလိၤလိာ်သးဒီးအံၣ်စရ့လးမးနီၤ, ခီဖျိလၢ Kurdish သ့ၣ်တဖၣ်ဒုး ဂံၢ်ဘါတအိၣ်လၢၤဘၣ်မး ကပာ်လီၤကတၢ်စုကဝဲၤမး ကဘၣ်ပာ်လီၤစုကဝဲၤအဃိဒီး လၢအံၣ်စရ့လးအဂီၢ်ဒီး ကဘၣ်ဒိဒိၣ်တဆံးအါဒုးသ့ၣ်ညါဘၣ်. နာ်က့န့ၣ် ယကအဲၣ်ဒိးတဲပၠးသုတၢ်ကတိၤတဖျၢၣ်လၢကီၤလၤဝါသူဝဲတၢ်ကတိၤ autonomy, autonomy ဟီၣ်ကဝီၤနီၢ်ကစၢ်တၢ်ပၢလီၤသး, အဝဲမး တမ့ၢ်လၢတၢ်အိၣ်ဃုာ်အီၣ်ဃုာ်ဘၣ်, တမ့ၢ်အသိးတၢ်အိၣ်ဃုာ်အီၣ်ဃုာ်ဘၣ်. အဝဲတၢ်လၢပှၤလၢအဂဲၤလိာ်လၢ autonomy ရၢန့ၣ် တၢ်မုၢ်လၢ်အိၣ်လၢကသူၣ်ထီၣ်ကစၢ်ထံသဘျ့ကီၢ်သဘျ့ဒၣ်ဝဲ လၢခံကတၢၢ်န့ၣ်မးန့ၣ်, နာ်က့အီၤဒုးန့ၣ် မ့မ့ၢ်လၢတၢ်အိၣ်ဃုာ်အီၣ်ဃုာ်အီၤဒုးန့ၣ် ပှၤလၢမၤဝဲတၢ်အိၣ်ဃုာ်အီၣ်ဃုာ်န့ၣ် ခီမီအတၢ်ခွဲးတၢ်ယာ် အတၢ်မုၢ်လၢ်န့ၣ် ခီမီအတၢ်မုၢ်လၢ်လၢကသူၣ်ထီၣ်ကစၢ်ထံကီၢ်တအိၣ်ဘၣ်. တၢ်လၢပှၤမၤဝဲတၢ်အိၣ်ဃုာ်အီၣ်ဃုာ်အသိးလၢ federal န့ၣ်, တၢ်လၢ federal န့ၣ် တဂၤတဂၤမ့ၢ်တဲ federal န့ၣ် အတၢ်မုၢ်လၢ်တအိၣ်လၢကသူၣ်ထီၣ်ထံကီၢ်ဘၣ်. ခီမီန့ၣ် အအိၣ်ဒၣ်လၢကလဲၤအးလီၤဝဲထံကီၢ်လၢပှၤတဂၤအစုပူၤ, အဝဲန့ၣ် federal ပှၤကိးလၢ federal တၢ်အိၣ်ဃုာ်အီၣ်ဃုာ်, မ့မ့ၢ်လၢ autonomy အီၤဒုးန့ၣ် ဟီၣ်ကဝီၤနီၢ်ကစၢ်တၢ်ပၢလီၤသး တၢ်ကတိၤ autonomy ဝဲန့ၣ် ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် အိၣ်ဝဲဒၣ်ခံကလုာ်, ဒ်သိး federal ယလီၤ. ဟီၣ်ကဝီၤနီၢ်ကစၢ်တၢ်ပၢလီၤသးန့ၣ် တၢတကလုာ်န့ၣ် အိၣ်ဒီးနကစၢ်သုးမုၢ်သံၣ်ဘိ, အိၣ်ဒီးနကစၢ်မၤလိ နကစၢ်ကျိာ်ဒၣ်ဝဲခဲလၢာ်, အခီမီန့ၣ် နကစၢ်ပၢလီၤသးဒုး ပတီၢ်ဖးထီညါ, တၢ်လၢ autonomy န့ၣ် ပတီၢ်ထီန့ၢ်ဒံး federal ကၢကလၢာ်မး, အဝဲန့ၣ် နထိၣ်သတြီၤဒီး federal တသ့ဘၣ်. Autonomy န့ၣ် အါတက့ၢ်လၢ အိၣ်ဒီးနကစၢ်သုးဒၣ်ဝဲ, အိၣ်ဒီးနကစၢ်ကျိာ်ဒၣ်ဝဲ, လၢနဟီၣ်ကဝီၤဒၣ်ဝဲန့ၣ် နကျိာ်န့ၣ်ကမ့ၢ်ဒၣ် first language official နကစၢ်ကျိာ်လီၤ. ကျိာ်လၢထံကီၢ်တဘ့ၣ်အကျိာ်န့ၣ် အိၣ်ဝဲလၢနီၣ်ဂံၢ်ခံဒံး, အတၢ်အိၣ်သးန့ၣ်လဲၤယါန့ၣ်မးနီၤ, အဒိဖ့ၣ်တၢ်ဒိယါသိးလၢ ပယီၤကီၢ်န့ၣ်ဟ့ၣ်ဘူးယါသိးဝးန့ၣ်, ဝးန့ၣ် တၢ်လီၢ်န့ၣ် အဝးကျိာ်န့ၣ် အဝးန့ၣ် အသူဝဲတရူးကျိာ်အဃိန့ၣ် တရူးကျိာ်န့ၣ် နီၣ်ဂံၢ် 1 ပယီၤကျိာ်နီၣ်ဂံၢ် 2 န့ၣ် autonomy အိၣ်ဒီးကစၢ်သုးဒၣ်ဝဲ, အိၣ်ဒီးကစၢ်သုးဒၣ်ဝဲ လၢပၢလီၤသး အဝဲန့ၣ် autonomy, အဝဲန့ၣ် autonomy နီၤ, အဝဲန့ၣ်အိၣ်ဒီးဝဲကစၢ်သုးဒၣ်ဝဲ, ဟီၣ်ကဝီၤနီၢ်ကစၢ်တၢ်ပၢလီၤသးခဲလၢာ် ဒီးဖ့ၣ်တၢ်ဒိအဝဲန့ၣ် ဒ်သိးဟ့ၣ်နၤဝးန့ၣ်တခါ ဒီးဒ်သိးလၢ Chechen, Chechen လၢအဝဲ Russia ကီၢ်န့ၣ် အိၣ်တဒူၣ်, Chechen န့ၣ် သုကနၢ်ဟူ Chechen န့ၣ် အအိၣ်ဝဲဒၣ် autonomy လၢ Chechen အတၢ်လီၢ်န့ၣ် Chechen အကျိာ်န့ၣ် နီၣ်ဂံၢ် 1 အဝဲ Russia ကျိာ်နီၣ်ဂံၢ် 2, ဒီး Chechen န့ၣ် အိၣ်ဒီးကစၢ်သုးဒၣ်ဝဲ, အဝဲန့ၣ် autonomy ပတဲမးလၢ autonomy လၢ ဟီၣ်ကဝီၤနီၢ်ကစၢ်တၢ်ပၢလီၤသးမးနီၤ, အိၣ်န့ၣ် အိၣ်ဒီးကစၢ်သုးဒၣ်ဝဲ နာ်က့န့ၣ် အထံသဘျ့ကီၢ်သဘျ့န့ၣ် အဃ့ဝဲန့ၣ် တန့ၢ်ဘၣ်မး, ဃ့ဝဲတန့ၢ်ဒီး မ့ၢ်ဘၣ်ဒုး Russia န့ၣ် ဒုးဝဲတန့ၢ်အဃိန့ၣ် အဝဲသူဝဲ အဝဲဒၣ်အမၤဝဲ autonomy န့ၣ်, ဒီးအဝဲန့ၣ်လၢ Chechen မးဒီး ဖဲဒၣ်ဘူးကတၢၢ်ယဲသိးလၢ Canada န့ၣ် Canada အိၣ်ဒၣ် Quebec, Quebec န့ၣ် ကဲဝဲ autonomy လီၤ တကဲဝဲ federal ဒီး တမ့ၢ် federal ဘၣ်မး ခီမီန့ၣ် အဝဲဒၣ်လၢ ခီမီဒၣ်လၢ Quebec န့ၣ် အဝဲခီဖျိလၢအဝဲလီၢ်ကီဝဲဒၣ် အအိၣ်ဒီးကစၢ်ကီၢ်လီၤဆီ စ့ၢ်ဃိန့ၣ်ဒီး အဝဲမၤဝဲဒၣ်လၢ autonomy လီၤ. အဃိန့ၣ် တၢ်လၢ autonomy ဒီး federal န့ၣ် တဒ်သိးဘၣ်. ပှၤလၢအမ့ၢ်သူဝဲတၢ်ကတိၤ federal န့ၣ် ပှၤသ့ၣ်တဖၣ်လၢအတလီၢ်ကီထံကီၢ်ဘၣ်, အတၢ်မုၢ်လၢ်တအိၣ်လၢကသူၣ်ထီၣ်ထံကီၢ်ဘၣ်. နပှၤတဒူၣ်လၢအမ့ၢ်သူဝဲတၢ်ကတိၤ autonomy န့ၣ် အတၢ်မုၢ်လၢ်လၢ အကဘၣ်အိၣ်ဝဲဒၣ်ဒီး အတၢ်မုၢ်လၢ်လၢမုၢ်အိၣ်တနံၤန့ၣ် ပကဘၣ်အိၣ်ဒီးပကစၢ်ကီၢ်ဒၣ်ဝဲလီၤဆီဒၣ်ဝဲ, အဝဲန့ၣ်အါတက့ၢ်ပှၤသူဝဲလၢ autonomy. မ့ၢ်လီၤလၢတၢ်လၢ autonomy န့ၣ် အါတက့ၢ်လၢအိၣ်ဒီးကစၢ်သုးလီၤ. ခီမီအိၣ်လၢကစၢ်သုးဒၣ်ဝဲ အိၣ်ဒီးကစၢ်ဟီၣ်ကဝီၤဒၣ်ဝဲ အိၣ်ဒီး အဃိသိးလၢမ့မ့ၢ်ယဲသိးလၢ Quebec န့ၣ် လၢ Canada န့ၣ် အဝဲန့ၣ်အီၤဒ်န့ၣ် အကစၢ်သုးတအိၣ်ဘၣ်, အဝဲန့ၣ်တၢ်ဂ့ၢ်ကီအိၣ်, အကစၢ်သုးတအိၣ်ဘၣ်နာ်က့ အကျိာ်န့ၣ်အိၣ်, အကျိာ်န့ၣ် French အကျိာ်န့ၣ်လီၤတံၢ်လီၤဆဲး. အဃိန့ၣ် လၢအကမၤန့ၢ်ထံကီၢ်အဂီၢ်ဒီးန့ၣ် အဝဲဘၣ်ဂဲၤလိာ်ဝဲဒၣ်လၢကျဲလၢခုၣ်ယဲသိးလၢကီးလၢ ကီးလၢကီးလၢ referendum ဒီးပမ့ၢ်နၢ်ပၢၢ်ညီညီန့ၣ် ပှၤကညီသူဝဲဒၣ်လၢ ဖးဖီမုၢ်တၢ်ဖးဒၣ်ဒ်သိးမးန့ၣ်မးနီၤ. အဃိန့ၣ် နမ့ၢ်လီၢ်ကီထံနကီၢ်န့ၣ် နသုးကဘၣ်အိၣ်လီၤ, နသုးမ့ၢ်တအိၣ်ဘၣ်န့ၣ် နကမၤန့ၢ်ထံနကီၢ်တၢ်ဂ့ၢ်ကီတအိၣ်ဘၣ်. ဒီးအဂၤတမံၤဒီး ပဟ့ၣ်ဒီး autonomy လၢ Spain န့ၣ်ကီၢ်န့ၣ် Catalonia န့ၣ် အဲၣ်ဒိးက့ၤအထံကီၢ်, ဘၣ်ဆၣ်သနာ်က့န့ၣ် အသုးတအိၣ်ဘၣ်, အဝဲန့ၣ်ကဲ autonomy ယ့ၣ်လီၤ. အဝဲန့ၣ်မး Catalonia လၢ autonomy လၢ Catalonia ဟီၣ်ကဝီၤန့ၣ် Catalonia အကျိာ်န့ၣ် နီၣ်ဂံၢ် 1, Spain အကျိာ်န့ၣ် နီၣ်ဂံၢ် 2 လီၤ. အဝဲန့ၣ်အမၤဝဲယၤန့ၣ် နာ်က့န့ၣ် အကစၢ်သုးတအိၣ်ဘၣ်. ခီဖျိတဘျီခါလၢအပူၤကွံာ်န့ၣ် ခီဖျိလၢအသုးသ့ၣ်န့ၣ် ဘၣ်လဲၤဟ့ၣ်လီၤဝဲဒၣ် ခီမီန့ၣ် လၢအမၤဝဲတၢ်ပတုာ်တၢ်ခးဆၢကတီၢ်ဒီး မၤတၢ်အၢၣ်လီၤတၢ်သးလီၤပလီၢ်ဆၢကတီၢ်န့ၣ် အဝဲတူၢ်လိာ်ဝဲဒၣ်လၢကပာ်လီၤတၢ်စုကဝဲၤဒီး Catalonia သုးန့ၣ် ပာ်လီၤတၢ်စုကဝဲၤဒီးကဲထီၣ် ခီမီန့ၣ် ဘၣ်အိၣ်ဝဲဒၣ်လၢ Spain သုးဖီလာ်တဆီအဃိန့ၣ်ဒီး အဝဲန့ၣ် အကဘၣ်န့ၢ်ထံန့ၢ်ကီၢ်န့ၣ် ဖးကီယၤ အဝဲန့ၣ် autonomy, autonomy ဒီး federal န့ၣ် တၢ်လီၤဆီ ပဘၣ်နၢ်ပၢၢ်ရှဲရှဲတခါလၢတၢ်လၢ autonomy န့ၣ် နမၤလိနကစၢ်ကျိာ်ဒၣ်ဝဲ နအိၣ်ဒီးနကစၢ်ကျိာ်ဒၣ်ဝဲ မ့ၢ်ဘျီဒုဒီး အိၣ်ဒီးနကစၢ်သုးဒၣ်ဝဲ အါတက့ၢ်မ့ၢ်နီၤ. အဝဲန့ၣ် autonomy န့ၣ် မ့မ့ၢ်လၢ federal အီၤဒုန့ၣ် အါတက့ၢ်လၢ အဝဲနကဘၣ်သူဝဲဒၣ် ထံကီၢ်ဝဲန့ၣ်အကျိာ်န့ၣ် နီၣ်ဂံၢ်တၢ နကစၢ်ကျိာ်နီၣ်ဂံၢ်ခံ အတၢ်အိၣ်သးနလဲၤယါတမး federal န့ၣ် အဝဲန့ၣ် federal အီၤဒုန့ၣ် ပတဲလၢ အါတက့ၢ်လၢပှၤလၢ ပှၤတကလုာ်ဃီလီၤနာ်က့န့ၣ် အိၣ်တဂၤဒူၣ်ဂၤဒူၣ်လီၤ က့ၤပာ်ဖှိၣ်လီၤက့ၤသးယါန့ၣ်မး. အဝဲန့ၣ် federal မ့ၢ်နီၤ အဝဲန့ၣ် federal ဒ်သိး Australia န့ၣ်သ့ၣ်မ့ၢ်ဂ့ၤ Canada America မ့ၢ်နီၤ. အဃိန့ၣ် federal န့ၣ် အလီၤဆီဆီ unique တခါလၢ အဝဲဒၣ်ဒ်သိးလၢ အလီၤဆီဆီဒ်သိးလၢ Ethiopia န့ၣ် လီၤဆီန့ၢ်ဝဲဒၣ် America Canada ဒီး Australia မး. မ့ၢ်လၢတၢ်လၢ Ethiopia federal အီၤဒုန့ၣ် Ethiopia federal န့ၣ် အတၢ်န့ၣ်လဲၤအါလၢ autonomy မ့ၢ်နီၤ. အနာ်က့အီၤဒုန့ၣ် အသူအတသူဝဲတၢ်ကတိၤလၢ autonomy ဘၣ် အသူဝဲဒၣ်လၢ federal လၢတၢ်အိၣ်ဃုာ်အီၣ်ဃုာ်ယဲလီၤမး အဝဲန့ၣ် အဲၣ်ဒိးတဲပၠးသုထံဂ့ၢ်ကီၢ်ဂ့ၢ်တၢ်သ့ၣ်တဖၣ် နာ်က့အီၤဒုဒီး အိၣ်ဒၣ်တဲပၠးဒီးဟ့ၣ်ခီဟ့ၣ်နီၤလီၤမ့ၢ်နီၤ. အဝဲန့ၣ်လၢပှၤကနၣ်တၢ်ဖိအဂီၢ်ဒီး ဘၣ်သ့ၣ်ဒီး မ့ၢ်ကဲဘျုးဒီးကဲဘျုးဝဲ မ့ၢ်တကဲဘျုးဧါဒီး တဘၣ်နီတမံၤဘၣ်. မ့ၢ်လၢအိၣ်ဒၣ်လၢတၢ်ဟ့ၣ်ခီဟ့ၣ်နီၤလီၤ. အဝဲဒၣ်အံၤမ့ၢ်ဒၣ်ထံဂ့ၢ်ကီၢ်ဂ့ၢ်တၢ်ဟ့ၣ်ခီဟ့ၣ်နီၤဒီး ထီဒုတဲဒုဖးထီဒုဖးထီညါမ့ၢ်နာ်က့အီၤဒုဒီး လၢခါဆူညါအီၤဒုဒီး ကတဲပၠးသုတစဲးတစဲးမ့ၢ်နီၤ. အန့ၣ်တမံၤတမံၤအီၤဒုဒီး တၢ်ဂ့ၢ်ခိၣ်ပတီၢ်တနံၤညါအီၤဒုန့ၣ် မ့ၢ်ဒၣ်လၢ အဝဲန့ၣ် ခီမီတဲပၠးက့ၤဝဲယိၤတၢ်ကစီၣ်, ယိၤတၢ်ကစီၣ်လၢ ယိၤတၢ်ကစီၣ်လၢပတဲမးလၢအဝဲ အလဲၤလဲၤဝဲဒၣ်လၢကီၢ်သူလ့ၤ, ကီၢ်သူလ့ၤလၢတၢ်ဘူၣ်ဘၣ်ရၤဝဲတၢ်သဘျ့လၢကီၢ်သူလ့ၤပဒိၣ်ဒီး လဲၤဟံးန့ၢ်ဝဲတၢ်ဂ့ၢ်တၢ်ကျိၤဒီး မ့ၢ်ဒၣ်တၢ်တခါလၢအကဒုးသ့ၣ်ညါဝဲဒၣ်ယိၤထံဖိကီၢ်ဖိလၢကနၢ်ပၢၢ်ဝဲဒၣ်ပှၤကညီဖိတၢ်အိၣ်သး လၢပှၤကညီဖိန့ၣ်အိၣ်ခံဒူၣ်လီၤန့ၣ်မ့ၢ်နီၤ. အဝဲတဒူၣ်န့ၣ် လီၢ်ကီထံသဘျ့ကီၢ်သဘျ့, အဝဲတဒူၣ်အီၤဒုန့ၣ် လီၢ်ကီဝဲဒၣ်လၢကအိၣ်ဃုာ်အီၣ်ဃုာ်ဒီးကီၢ်ပယီၤမ့ၢ်နီၤ. အဝဲန့ၣ်လီၢ်ကီဝဲဒၣ်ယါန့ၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တခါလၢ အဝဲဒၣ် တဲပၠးဝဲဒၣ်မ့ၢ်နီၤ, ဝဲဒၣ်အဃိန့ၣ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤဝဲ, ဒီးတဲဒၣ်ဒုးအတလၢတပှဲၤခဲလၢာ်ဘၣ် အဃိန့ၣ် အတဲဒၣ်ဖးထီညါ, ယိၤတၢ်ကစီၣ်တခါအံၤဖးထီညါ, တဲဒၣ်ဒုးန့ၣ် တဲပၠးသုလၢအဖုၣ်လီၤမ့ၢ်နီၤ, တဲပၠးသုလၢအဖုၣ်ဒီး သုပှၤလၢကနၣ်ယိၤသ့သ့ၣ်တဖၣ်ဒုးဒီး သုကစၢ်က့ၤကနၣ်က့ၤအီၤမ့ၢ်ဂ့ၤ, ဒီးတၢ်လၢယတဲဒၣ်သ့ၣ်တဖၣ်န့ၣ် အမ့ၢ်တလၢတပှဲၤနာ်က့ ယဟံးန့ၢ်သုလၢ ရ့ဒိၣ်ရ့ဒိၣ်သ့ၣ်တဖၣ်မ့ၢ်နီၤ, အဝဲအီၤဒုးဒီး ပကဘၣ်ခိးကွၢ်က့ၤလၢခါဆူညါတၢ်ကမၤသးသ့ၣ်တဖၣ် လၢမ့ၢ်ဝဲပှၤကညီဖိဒီး တဲတဘၣ်ဘၣ်မ့ၢ်နီၤ, ပှၤလီၢ်ကီထံသဘျ့ကီၢ်သဘျ့ဖှဲးမ့ၢ်အါထီၣ်အါထီၣ်အါထီၣ်, ပှၤလီၢ်ကီဝဲဒၣ် federal ဖှဲးန့ၣ်မ့ၢ်လီၤစှၤလီၤစှၤလီၤစှၤဒီး ခါဆူညါပှၤကညီကဒဲကဒဲ ဘၣ်ဒိးဘၣ်သးန့ၣ် တဲအါသးသ့မး, မ့ၢ်မနုၤလဲၣ် ပမ့ၢ်ကွၢ်သးလၢတရူးန့ၣ် Jackie Chan ဒီး Monsanto န့ၣ် အဒုးလိာ်သးန့ၣ် ကတရူးကဒဲကဒဲလီၤ. Federal တဒူၣ်ဒီး communist တဒူၣ်လီၤ. အဃိန့ၣ် ခဲခဲပှၤကညီနာ်က့န့ၣ် ဘၣ်သ့ၣ်သ့ၣ်မုၢ်တနံၤဒုးလိာ်သးသ့ယ့ၣ်လီၤဒီး ကီၢ်သူလ့ၤပဒိၣ်သ့ၣ်တဖၣ်ယၤ ပှၤမ့ၢ်အါထီၣ် အသုးမ့ၢ်အိၣ်လၢ 1000 2000 KNU န့ၣ် အသုးအိၣ်လၢ 1000 အံၤအဃိန့ၣ်ဒီး တထံၣ်န့ၣ် KNU ယကမၤလၢ federal ဝဲဒၣ် ယကမၤထံသဘျ့န့ၣ် အဒုးလိာ်သးသ့မး, မ့ၢ်ကီးလၢအဒုးလိာ်သးသ့န့ၣ် အကဲကီၢ်သူလ့ၤန့ၣ် အိၣ်တဘ့ၣ်လီၤမး, ကီၢ်သူလ့ၤန့ၣ် အိၣ်ခံဘ့ၣ်သၢဘ့ၣ်ဘၣ်. အဃိန့ၣ် အဝဲ ဒ်သိး Jackie Chan ဒီး Monsanto န့ၣ် China န့ၣ် အိၣ်ပှၤ China လီၤမး, တရူးန့ၣ် တရူးကီၢ်တဘ့ၣ်လဲၣ် နကလဲၤပၢလၢ communist ယံၤ နကလဲၤပၢလၢ democracy န့ၣ် ပၢကသ့ဝဲလဲၣ်မ့ၢ်ဧါ. အဃိန့ၣ် ပှၤခံဒူၣ်န့ၣ် ဘၣ်ဒုးလိာ်ဝဲသးန့ၣ် ဒုးလိာ်သးဒီးလၢခံလၢ democracy ဖှဲးရှုံးဝဲန့ၣ် democracy ဖှဲးရှုံးဝံၤဘျီဒီး ဘၣ်စံၣ်ဝဲန့ၣ် အိၣ်အဝဲဒၣ်လၢ communist ဖှဲးနုာ်လီၤ communist ပၢဝဲန့ၣ်မး. နာ်က့န့ၣ် တၢ်လၢ Jackie Chan န့ၣ် အဝဲ Monsanto န့ၣ် လီၤဆိကမိၣ်လီၤအံၤတဲသု Monsanto န့ၣ် အထံၣ်ဝဲဒၣ်လၢ Jackie Chan န့ၣ် အကဲဝဲဒၣ်ပှၤတဂၤလၢအအိၣ်မူ အိၣ်ဝဲ အိၣ်ဃူဝဲဒၣ်ကီၢ်မုၢ်နုာ်အဃိန့ၣ် အဝဲတစဲးဘၣ်. တၢ်လၢ Jackie Chan န့ၣ် အကဲဝဲကီၢ်ခိၣ် အဝဲပၢဘၣ်ဝဲတရူးကီၢ်ဒီတဘ့ၣ်လီၤ. နာ်က့န့ၣ် Monsanto န့ၣ် တစဲးဘၣ်အဃိန့ၣ် Monsanto တထီဒါကဒါက့ၤ Monsanto ထီဒါ Monsanto ဒုးဘၣ်အဃိန့ၣ်ဒီး လၢခံန့ၣ် Monsanto န့ၣ် အဝဲလဲၤမၤန့ၢ်ဝဲတၢ်ဂံၢ်တၢ်ဘါလၢ Russia အိၣ်က့ၤဘီန့ၣ်လၢ တဲလၢ Monsanto န့ၣ် တုၤဒၣ်လဲာ်လၢခံကတၢၢ်န့ၣ် Jackie Chan န့ၣ် ဘၣ်စံၣ်မး. အဃိန့ၣ် ခဲခဲန့ၣ် ပမ့ၢ်ကွၢ်လၢ KNU ဒီး ကီၢ်သူလ့ၤပဒိၣ်ဝဲတၢ်အိၣ်သးန့ၣ် အဘူးကလဲၤတဃဲၤလိာ်သးဂီၢ် မ့ၢ်လဲၣ် ခဲခဲအံၤန့ၣ် ဖဲလၢသုးခိၣ်နဒါအီၤဒုန့ၣ် အဝဲမၤမူထီၣ်ဝဲထံသဘျ့ကီၢ်သဘျ့သးသဟီၣ်သ့ၣ်တဖၣ် လၢပှၤကညီဖိန့ၣ် ကအိၣ်ဒီးကစၢ်ထံကစၢ်ကီၢ် ကအိၣ်ဒီးကစၢ်ပၢလီၤက့ၤသးဒၣ်ဝဲသ့ၣ်ဝဲတဖၣ်မးနီၤ. အဃိန့ၣ်ဒီး မ့မ့ၢ်လၢ KNU အီၤဒုန့ၣ် ကအိၣ်ဝဲဒၣ်လၢကီၢ်ပယီၤဖီလာ် လၢကမၤသကိးသကိးဒီးပယီၤ ကအိၣ်လၢကီၢ်ပယီၤဖီလာ် အဃိန့ၣ်ဒီးသ့ၣ်တဖၣ်န့ၣ်အီၤဒုဒီး အဝဲန့ၣ် ခါဆူညါဒီး အမ့ၢ်တမၤန့ၢ်သးလီၤပလိာ်ဘၣ်, တဲလိာ်သးတၢ်ဒီး မ့ၢ်တဝၢ်နၢ်ပူၤဘၣ်, မ့ၢ်တတဲလိာ်သးတၢ်ဘၣ် ဒုးအကဲထီၣ်လၢတၢ်ဒုးတၢ်ယၤသ့မး. မ့ၢ်ကဲထီၣ်မ့ၢ်ခဲကဲဒုး အဝဲ KNU မ့ၢ်လဲၤခးကီၢ်သူလ့ၤပဒိၣ်ဒီး ကီၢ်သူလ့ၤပဒိၣ်ဘၣ်ဖုတလ့ ကီၢ်သူလ့ၤပဒိၣ်အိၣ်စှၤကီၢ်ဂၤလီၤဒီး ပှၤသုးဖိ 100 ဘျဲၣ်ဂီၤ တဲဝဲတၢ်ကစီၣ်ပူၤဖဲ အိၣ် 100 ဘျဲၣ်လၢန့ၣ် အိၣ်ဒီဒူၣ်ဒီးပှၤဟဲခးဒီး အဝဲဘၣ်စံၣ်ဒီး အဃိန့ၣ်ဒီး နဂီၢ်ဒုဒီး မၤတဘၣ်ဘၣ် ပှၤကညီမးတၢ်အိၣ်မူတၢ်လဲၤခီဖျိ တၢ်ဘၣ်ကွၢ်ဆၢၣ်မဲာ်လီၤ တၢ်သ့ၣ်တဖၣ်အံၤ အဃိန့ၣ်ဒီး မ့ၢ်တလဲၤခးဘၣ်ဒုဒီး ခါဆူညါဒီး တၢ်ကဒိၣ်ထီၣ်လီၤလၢ်အိၣ် မ့ၢ်လၢယတဂၤလၢယတၢ်နၢ်ပၢၢ်န့ၣ် ယဟးလူၤတဲပၠးန့ၣ် ပှၤကညီဖိန့ၣ် အါတက့ၢ်လီၤကီထံကီၢ်တၢ်သဘျ့လီၤ. အကဲဒီးအိၣ်လၢပယီၤဖီလာ်လၢတၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤ federal န့ၣ် အတတူၢ်လိာ်ဝဲအါဘၣ်. တူၢ်လိာ်ဒီးတူၢ်လိာ်ဝဲအိၣ်က့လီၤ အတတူၢ်လိာ်ဘၣ်ဒီးလၢအအါမးနီၤ. တၢ် KNU န့ၣ် ဟးတဲဝဲဒၣ်ကီၢ်ပယီၤတၢ်အိၣ်ဃုာ်အီၣ်ဃုာ်ဝဲအံၤ ကိးနံၤဒဲးကိးနၤဒဲး အမ့ၢ်တချုးအီၤတချုးဒီး မ့ၢ်ဧါ, နကွၢ်လၢတၢ်ကရၢကရိလီၤယဲသိးလၢ ပိာ်မုၣ်ကရၢ မ့ၢ်ခ့ဝဲအိၣ် မ့ၢ်မတၤရၢန့ၣ် ဟးလူၤတဲထံကီၢ်ပယီၤတၢ်အိၣ်ဃုာ်အီၣ်ဃုာ်လီၤဒီး အတတဲဝဲလၢပှၤကညီဖိ ပကဘၣ်သူၣ်ထီၣ်ပကစၢ်ထံပကစၢ်ကီၢ် ပကဘၣ်အိၣ်ဝဲဒၣ်ဒီးသးလၢပကဲဝဲဒၣ် ပဝဲဒၣ်ကဲဝဲကီၢ်ကစၢ် ကလီၤကိးဝဲဒၣ် mastermind master heart န့ၣ် ပှၤကညီဖိန့ၣ် တၢ်တခါလၢပယီၤမၤဝဲန့ၣ်မ့ၢ်နီၤ, ပ mastermind master heart န့ၣ် လီၤမၢ် အခီမီန့ၣ် သးလၢ ကီၢ်ဝဲယကီၢ်လီၤ ကီၢ်ဝဲယတၢ်လီၤန့ၣ် တၢ်သ့ၣ်တဖၣ်န့ၣ် ပှၤကညီဖိသ့ၣ်တဖၣ်န့ၣ် အတၢ်လီၤမၢ်နီတလံမ့ၢ် လီၤမၢ်လံ. အိၣ်ဒၣ်က့ၤလၢ ပကဘၣ်အိၣ်တကိး ပကဘၣ်အီၣ်တကိး ပမ့ၢ်မၤတၢ်ပကစၢ်ဒၣ်ဝဲန့ၣ် ပှၤကဟဲဒုးပှၤ ပအိၣ်မူတသ့ဘၣ်. အဝဲန့ၣ် အါတက့ၢ်လၢအဝဲတဲပျံၤတဲဖုးဝဲဒၣ်သ့ၣ် နီၢ်ကီၢ်န့ၣ် အလီၤဆီနီတမံၤဘၣ် ပယီၤကီၢ်န့ၣ် နမၤ နအိၣ်တဂၤပှၤဟဲဒုးနၤ နအိၣ်ဒီဒူၣ်ပှၤဟဲဒုးနၤလီၤ. အခီမီန့ၣ်ဒီး နကဘၣ်ဃုကျဲလၢနကထူၣ်ဖျဲးလီၤလီၤကီးလီၤမ့ၢ်ဧါ. OK, တၢ်ယဲဒၣ်တညါဒီး ပှၤထီကဲးနၤ, အဃိန့ၣ်ဒီး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိ, အဃိန့ၣ်ဒီး